Hello, hello. စကဲမူဟဲဆိမးနီၤ. အီ လၢယိအံၤဘၣ်လၢဂီၤလၢဂ့ၤနီၤ, ဂီၤလၢဂ့ၤ. ပကတဲတၢ်ကစီၣ်လၢအမုာ်ခဲလၢာ်လီၤနီၤ, ပကတဲတၢ်ကစီၣ်လၢအမုာ်ခဲလၢာ်ခဲဆ့လီၤ. ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, ကဆ့ၣ်နီၤမိၢ်မိၢ်နီၢ်နီၢ်ဒံၣ်, တၢ်တဲဒီးဘၣ်တဲမိၢ်မိၢ်နီၢ်နီၢ်ဒံၣ်ဧါ. ဆဲးသးသ့ခးကၠၢ်ကၠၢ်, ဆဲးသးသ့ခးကၠၢ်ကၠၢ်တကဲလၢၤဘၣ်. ဟါလၢဂ့ၤ, ဟါလၢဂ့ၤ, ဂီၤလၢဂ့ၤ, နံၤလၢဂ့ၤ နီၤ. စကဲမူဟဲကဒါဒီးလံနီၤ, စကဲမူဟဲကဒါ. ပကတဲတၢ်ကစီၣ်လၢအမုာ်လီၤနီၤ, ဒီးပကစံးဘျုးစံးဖှိၣ်က့ၤတၢ်နီၤ. ပယီၤတဲဒၣ်ဧါ, ကျမမပြောချင်လဲ ကျမပြောခဲ့ရတယ် နီၤ. နည်းနည်းလေး စောင့်ပါဦးရှင် နော်. လူတွေလည်း နည်းနည်းပါးပါး စောင့်ဦးမယ်. ကျမ ဘတ်စ်ကားပြောတာ ကြာတယ်ဆိုတော့ တခါတလေ ဟို ဘာလဲ အစကနေ မကြားရဘူးဆိုတဲ့လူကတော့ နောက်တစ်ခေါက် ပြန်ကြည့်ရတယ်လေ. ဟုတ်တယ်မဟုတ်လား? Hello, hello. ယမ့ၢ်သးဝံၣ်တၢ်သးဝံၣ်တဖျၢၣ်အံၤန့ၣ် နီၣ်ယသကိးမုၣ်တဂၤမးနီၤ, ယသကိးမုၣ်တဂၤ, ယသကိးမုၣ်တဂၤန့ၣ် မပြောချင်တဲ့စကားတွေ ယသကိးမုၣ်တဂၤန့ၣ် အဝဲဒၣ်အတၢ်သးဝံၣ်မး, ဘျီညါအံၤ သးဝံၣ်တၢ်လၢကစၢ်လီၤ. တသးဝံၣ်တၢ်လၢကစၢ်ဘၣ်, copyright တူၢ်တန့ၢ်လၢၤဘၣ် ဘျီညါအံၤ. Hello, hello. ဂီၤလၢဂ့ၤ, ယမုၢ်ဂၤ Canada. ကိးဘိထီၣ်လၢပျီအံၤတဲသ့. ယတဲသုလံတမ့ၢ်ဧါ, တၢ်လၢ KTLA န့ၣ် အတၢ်စုကဝဲၤမ့ၢ်လၢပှဲၤ အတၢ်စုကဝဲၤမ့ၢ်အိၣ်န့ၣ် အတခးပယီၤဘၣ်, အတမၤတၢ်ပျဲၣ်ပျဲၣ်သးသးဘၣ်န့ၣ် အတအိၣ်ဘၣ်နီၤ. ဘၣ်မနုၤအဃိသတးလဲၣ်, ခီဖျိလၢတၢ်စုကဝဲၤသ့ၣ်တဖၣ်န့ၣ် တလၢတပှဲၤဒံးဘၣ်အဃိသတးန့ၣ် ပှၤဆီၣ်တံၢ်မၤနၢၤအီၤ, ပှၤမၤနၢၤမၤဖှီၣ်အီၤ, ပှၤတဲဆါအီၤ, ပှၤတဲဟးဂီၤသုးခိၣ်ကျၢၢ်နဒါ, ဘၣ်ဆၣ်သနာ်က့န့ၣ် ခီဖျိလၢကမျၢၢ်ထံဖိကီၢ်ဖိသ့ၣ်တဖၣ် အသးတဟးဂီၤဘၣ်, ကြၢးဆီၣ်ထွဲဝဲဒၣ် အဝဲဒၣ်သုးတဖုလၢဆၢထၢၣ်လၢတၢ်မ့ၢ်တၢ်တီအဃိသတးန့ၣ် မုၢ်မဆါတနံၤညါအံၤန့ၣ် ပထံၣ်ဘၣ်စ့ၢ်ကီး ပဝဲပပှၤ KTLA ဖိလၢသုးက့လွံၢ်မ့ၢ်ဂ့ၤ သုးက့ဃုမ့ၢ်ဂ့ၤ မၤသကိးတၢ် ဒီးမၤန့ၢ်ဝဲဒၣ်ပယီၤဖိ ပယီၤဖိတဖျၢၣ်, ဒီးလၢသုးက့ဃုနာ်က့ဟူးဂဲၤဝဲဆူၣ်ဆူၣ်လီၤ. ဖိလၢပလဲၤထီၣ်နာ်က့န့ၣ် ပတဲသ့လံလၢန့ၢ်ဝဲဒၣ် 80 ရာခိုင်နှုန်း, ခီဖျိလၢတလီၤလၢတၢ်ကစီၣ်ဖးဒိၣ်အပူၤဒံးဘၣ်အဃိသတးန့ၣ် ပတတဲလီၤမိၢ်မိၢ်နီၢ်နီၢ်ဒံးဘၣ်နီၤ. အဃိန့ၣ် ပတၢ်ဟဲ KTLA အိၣ်ထီၣ် 3 နံၣ်တပှဲၤဒံးဘၣ်, တၢ်စုကဝဲၤအီၤဒီးတလၢပှဲၤဒံးဘၣ်, ဒီးလၢတၢ်ကီတၢ်ခဲတၢ်နးတၢ်ဖှီၣ်မုၣ်ကီၤလံၢ်တၢ်လ့ပစီအဖီခိၣ်န့ၣ် မၤဝဲဒၣ်လၢအဂ့ၤကတၢၢ်နီၤ. ဒီးတကးဒံးဘၣ်န့ၣ် ဖဲအသ့ဖဲအအိၣ်န့ၣ် သုးမုၢ်သံၣ်ဘိသ့ၣ်တဖၣ်ဟ့ၣ်လီၤအသးသပှၢ်ပှၢ်, ဟ့ၣ်လီၤအသးလၢကမၤ အဝဲဒၣ်ကမၤတၢ်လၢအထံကီၢ်ဒီးပှၤကလုာ်အဂီၢ်အဃိသတးန့ၣ် ဖဲလၢတၢ်အိၣ် တၢ်ကိၢ်ညါဒီး ဖဲလၢတၢ်အိၣ်ဒီးအဝဲသ့ၣ်, ဖဲလၢတၢ်သ့အိၣ်ဒီးအဝဲသ့ၣ်တဖၣ်န့ၣ် အဝဲသ့ၣ်မၤဝဲလၢအဂ့ၤကတၢၢ်နီၤ, မၤဝဲလၢအဂ့ၤကတၢၢ်, အိၣ်ဒီးကျိဖုၣ်မ့ၢ်ဂ့ၤ, ကျိဖိဆံးမ့ၢ်ဂ့ၤ, အဝဲသ့ၣ်တခဲဘၣ်, drone တအိၣ်ဘၣ်နာ်က့ အဝဲသ့ၣ်တခဲဘၣ်, မၤဝဲလၢအဂ့ၤကတၢၢ်နီၤ. အဃိန့ၣ် သုထံၣ်ဘၣ်လံနီၤ, KTLA အတၢ်မၤနၢၤလၢမုၢ်မဆါတနံၤညါန့ၣ် တၢ်မၤနၢၤလၢကမျၢၢ်ထံဖိကီၢ်ဖိသ့ၣ်တဖၣ်အတၢ်ဆီၣ်ထွဲ, လၢကမျၢၢ်ထံဖိကီၢ်ဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အဂီၢ်, အဃိန့ၣ်နီၤ စကဲမူခဲတဲဘၣ်ဃးဒီးဒၣ်တၢ်ဒုးတၢ်ကစီၣ်တစဲးတမှဲ, ဒီး အဝဲဒၣ်တၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ်သုးက့လွံၢ်တၢ်ဂ့ၢ်တၢ်ကျိၤ, လၢယတၢ်မုၢ်လၢ်ယတၢ်ကွၢ်ကၠိသ့ၣ်တဖၣ်န့ၣ် အလၢထီၣ်ပှဲၤထီၣ်အဃိသတးန့ၣ် ယကတဲထွဲက့ၤဝဲအခံတစဲးဖိ, အဃိန့ၣ် ပတဲဒၣ်အံၤဒီး ပကဘၣ်နံၤတခါ တနံၤညါအံၤ ပကတဲတၢ်ကစီၣ်တုၤလၢ ပကဘၣ်နံၤတုၤလၢ ပမ့ၢ်သွံၣ်န့ၣ်လၢတၢ်ဂ့ၢ်တခါအံၤလီၤနီၤ. အဃိန့ၣ် ပမ့ၢ်ဘၣ်ကွၢ်က့ၤသုးက့လွံၢ်ထီၣ်န့ၢ်ဝဲဒၣ်ဖိကလၢၤတဖျၢၣ်န့ၣ် ပၣ်ဃုာ်ဝဲဒၣ်လၢ PDF ဖိတနီၤ ဘၣ်ဆၣ်သနာ်က့အါလၢသုးက့လွံၢ်နီၤ. KTLA နီၤ အတၢ်မၤနၢၤ သုမ့ၢ်လဲၤကွၢ်လၢယ သုမ့ၢ်ဘၣ်သးသ့ၣ်ညါဘၣ်သး အဝဲသ့ၣ်ဒိးန့ၢ်ဘၣ်ကျိမနုၤလဲၣ်, ကျိအမျိုးအစားမနုၤလဲၣ် စါလဲၣ်ခီဒုန့ၣ် သုလဲၤကွၢ်ဖဲယ page န့ၣ်နီၤ, ကိးစံတဲလီၤဝဲဒၣ်လၢသဒ့ပူၤန့ၣ်နီၤ, အီၤနာ်က့စ့ၢ်ကီး အဝဲသူၣ်ခုသးခုလီၤနီၤ, ဘၣ်မနုၤအဃိသတးလဲၣ်န့ၣ် အဝဲထံၣ်ဒၣ်လၢပှၤဆီၣ်တံၢ်မၤနၢၤသုးခိၣ်ကျၢၢ်နဒါဒ်အံၤဒ်နုၤ ဆီၣ်ထွဲမၤစၢၤဝဲလၢတၢ်အီၣ်တၢ်အီယ့ၣ်ခးသ့ၣ်ဂ့ၤ မၤဝဲလၢအဂ့ၤကတၢၢ်လီၤ. အဃိန့ၣ် လၢပှၤတဲဒၣ်သ့ၣ်တဖၣ်အဖီခိၣ်ဒီး အီၤနာ်က့ အဝဲဒိးန့ၢ်ဖျါထီၣ်ဝဲဒၣ်စ့ၢ်ကီးလီၤ. ဘၣ်ဆၣ်သနာ်က့ပှၤ KTLA သ့ၣ်တဖၣ်အံၤန့ၣ် အဝဲတၢ်ဟူးတၢ်ဂဲၤအိၣ်နာ်က့န့ၣ် ပကတဲလၢလၢအဝဲသ့ၣ်တပာ်ဖျါဝဲဒၣ်ပျီပျီရှဲရှဲယဲသိးဒီးလၢ KTLA လၢသုးက့ဃၣ် လၢသုးက့ဃုတကပၤဘၣ်မ့ၢ်နီၤ. အဃိန့ၣ် အအံၤန့ၣ် တ KTLA ပၣ်တပၣ်ခီဒုန့ၣ် ပကကွၢ်လၢ ဘဲဒစ့နီၤ, ပကကွၢ်လၢ ဘဲဒစ့ဒီး ပကကွၢ်လၢတၢ်ဟူးတၢ်ဂဲၤနီၤ. အဃိသတးန့ၣ် ယကတဲသုနီၤ, ကီၢ်သူလ့ၤအသုးမုၢ်ဒိၣ်တဖုလၢအမၤသကိးတၢ်လၢ မူးယစ်ဆေးဝါး ဘၣ်, တမၤသကိးတၢ်လၢတၢ်မၤဆါအပှၤကလုာ်ဘၣ်, ဒီးအဝဲသ့ၣ်တမၤသကိးတၢ်စ့ၢ်ကီးလၢအဝဲဒၣ်မူ အဝဲသ့ၣ်တပာ်ဒိၣ်မူကျိၤဝဲၤကွာ်ဘၣ်အဃိသတးန့ၣ် လၢ 3 နံၣ်တပှဲၤဒံးဘၣ်အတီၢ်ပူၤန့ၣ် မၤနၢၤဝဲဒၣ်တၢ်ဖိးဝဲဒၣ်လီၤဝဲဒၣ်လၢ ခ့ထးဖိတဖျၢၣ်နီၤ, လၢအဝဲဒၣ်တနီသရံၣ်ဖိတဖျၢၣ်အံၤ, ဒီး အဝဲဒၣ်ခဲခဲအံၤစ့ၢ်ကီးထံကပျၢၤနာ်က့ 80 ရာခိုင်နှုန်းနီၤ, 80 ရာခိုင်နှုန်း ကတော့ ကျဆုံးနေပြီနော် သူတို့ တဲဒၣ်ဒီးဝဲထီၣ်လၢပယီၤကျိာ်ဒီး တဲပယီၤဘၣ်ဒီးသးစူၤညါ အဝဲ 80% မ့ၢ်နီၤ, 80 ရာခိုင်နှုန်း ကတော့ ရပြီပေါ့နော် အဝဲဒၣ်အခုကတော့ လေကွင်းတစ်ကွင်းပဲ လိုတော့တယ်ဆိုတော့ မကြာတော့ဘူးပေါ့နော် ဒီညဆိုရင်တော့ အကုန်လုံး ကဲဟာ ဘာလဲ သတင်းအကုန်လုံးကတော့ ချပြမယ်လို့ ရည်ရွယ်ထားပါတယ်ရှင် ဒါပေမဲ့ သူများမပေး ပြောသေးလို့ သိလား မနေနိုင်ဘူး နည်းနည်းပါးပါးတော့ ပြောဦးမယ် သိလား တဲဒၣ်တဲလၢပယီၤကျိာ် အဃိသတးန့ၣ်နီၤ, လၢထံကပျၢၤနာ်က့ ပထံၣ်ဘၣ်စ့ၢ်ကီး အဝဲဒၣ် တၢ်ဟူးတၢ်ဂဲၤသ့ၣ်တဖၣ်နီၤ, ဘၣ်မနုၤအဃိသတးလဲၣ်န့ၣ် ပဝဲဒၣ် KTLA န့ၣ် သုဒ်ပှၤတဲဝဲဒၣ်အသိးလီၤ. ပဒုးလၢပပှၤကလုာ်အဂီၢ်ဒီး ပဃ့တၢ်မၤစၢၤလၢပပှၤကလုာ်အအိၣ်လီၤနီၤ. အဃိသတးန့ၣ် ပှၤကညီလၢသူၣ်တမုာ်သးတမုာ်ဘၣ် KNU ခိၣ်နၢ်တနီၤနီၤ ကရ့ၣ်ဟံးရဝါ နီၢ်ဆၢၣ်တိၣ်အသ့ၣ်တဖၣ် သုမ့ၢ်တသူၣ်တမုာ်သးတမုာ်ဘၣ်ဒီး ဂုာ်ကျဲးစၢးဖျဲးတခီနီၤ. အဝဲန့ၣ် ကဲဒၣ်သုတၢ်ဖံးတၢ်မၤလီၤ လၢသုကဘၣ်ဖျဲးဝဲဒၣ်တၢ်ဆီၣ်ထွဲမၤစၢၤလၢ KTLA အိၣ်တကပၤန့ၣ် ဘၣ်ဆၣ်သနာ်က့ဒီး သုကျိၣ်သုစ့တပၣ်ဘၣ်. သုကျိၣ်သုစ့လၢအပၣ်လၢအပူၤကွံာ် နီၢ်ဆၢၣ်တိၣ်တဲဒၣ်အမၤစၢၤဝဲလဲလိာ်လၢအပူၤကွံာ်နာ်က့န့ၣ် အဲၣ်ဒိးတဲဒ်အံၤ အမၤစၢၤနာ်က့တမ့ၢ်လၢအဝဲမၤစၢၤဒၣ်လၢတၢ်သူၣ်အိၣ်သးအိၣ်လၢကမၤန့ၢ်ထံန့ၢ်ကီၢ်ဘၣ်. အဝဲမၤစၢၤဒၣ်န့ၣ်လၢအဝဲမၤ ပကတဲလဲၣ် အဝဲမၤတၢ်ဟီဒ်န့ၣ် အဲၣ်ဒိးပာ်ဖျါဒိၣ်ပာ်ဖျါမံၤမ့ၢ်နီၤ. အဝဲဘၣ်သးပာ်ဖျါအမံၤလၢအမၤစၢၤဒၣ်ဒ်အံၤဒ်န့ၣ် ဆဲးကွၢ်သးလီၤမ့ၢ်နီၤ. လၢခံကတၢၢ်ဘၣ်လီၤကၠီၤဖိလဲအရ့ၣ်လီၤဒ်န့ၣ်နီၤ တၢ်ဆီၣ်ထွဲမၤစၢၤအတလီၢ်ကီလၢအမံၤလၢၤဘၣ် လီၢ်ကီကဒါက့ၤအမံၤလၢ KNU တကပၤဒီး လၢတၢ်ဂ့ၢ်မနုၤလဲၣ်န့ၣ် လၢပိာ်ခွါအဃိမ့ၢ်နီၤ. အဃိန့ၣ် ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီန့ၣ် တလိၣ်လၢအဝဲလဲၤဟံးလၢ NCA အပုၢ်တဂၤမး အဝဲဘၣ်တဲက့ၤတၢ်မ့ၢ်တၢ်တီတမ့ၢ်ဘၣ်. ပတဟံးလၢသုးခိၣ်ကျၢၢ်နဒါအပုၢ်အဝဲၢ်အဆွေမျိုးနီတဂၤဘၣ်နာ်က့ ပတဲတၢ်မ့ၢ်တၢ်တီသ့လီၤ. ပမ့ၢ်ဆၢထၢၣ်လၢတၢ်မ့ၢ်တၢ်တီန့ၣ် ပမ့ၢ်ဟံးလၢ NCA ပုၢ်ဝဲၢ်တဂၤဂ့ၤတဂၤဂ့ၤနာ်က့န့ၣ် ပမ့ၢ်ဆၢထၢၣ်လၢတၢ်မ့ၢ်တၢ်တီခီဒ်န့ၣ် ပကတဲလၢတၢ်မ့ၢ်တၢ်တီသ့လီၤမ့ၢ်နီၤ. အဃိသတးန့ၣ် လၢတၢ်ဂ့ၢ်တခါအံၤအဖီခိၣ်န့ၣ် လၢတၢ်ဒုးတၢ်ယၤသ့ၣ်တဖၣ်အဖီခိၣ်န့ၣ် မ့တမ့ၢ်လၢကမျၢၢ်ဘၣ်န့ၣ် ပဝဲ KTLA သ့ၣ်တဖၣ်န့ၣ် ဆၢထၢၣ်တသ့ဘၣ်. မ့တမ့ၢ်လၢကမျၢၢ်ဘၣ်ခီဒုန့ၣ် ပဝဲဒၣ် KTLA န့ၣ် ကမၤန့ၢ်က့ၤထံကီၢ်တၢ်သဘျ့အဂီၢ်န့ၣ် ပမၤတန့ၢ်ဘၣ်အဃိသတးန့ၣ် ပလိၣ်ဘၣ်ကမျၢၢ်တၢ်ဆီၣ်ထွဲမၤစၢၤန့ၣ်လီၤ. တမ့ၢ်လၢပဟးတဲလီၤသးကညီၤပသးဘၣ်. ပတဲတၢ်အံၤန့ၣ် ပတဲလၢပှၤကညီလၢသူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤ. ပှၤကညီလၢသူၣ်အိၣ်သးအိၣ်သ့ၣ်တဖၣ်န့ၣ် နာ်က့တဘျီတခီၣ် ပမ့ၢ်တတဲလီၤဘၣ်ခီဒုန့ၣ် အဝဲသ့ၣ်တနၢ်ဟူဘၣ်ဝဲဒၣ်တသ့ၣ်ညါဝဲဒၣ်ဘၣ်အဃိသတးန့ၣ် တနီၤနီၤန့ၣ် ဟဲစၢၤသွဲယၤလၢအမျိုးမျိုးအကလုာ်လုာ်လီၤ. ဟဲတဲယၤဒ်အံၤ ဒ့မုၣ်စကဲမူ နဲနၤန့ၣ် အါတက့ၢ်လၢနတဲလီၤတၢ်ဆီၣ်ထွဲမၤစၢၤအဂ့ၢ်ဘၣ်. အဃိသတးန့ၣ်မ့ၢ် နသု KTLA လိၣ်ဘၣ်မနုၤလဲၣ်ဟီ ပတသ့ၣ်ညါဘၣ်ဝဲပှၤနာ်က့ ဘၣ်သးဆီၣ်ထွဲဘၣ်သးသမူဒိၣ်လၢဆၢထၢၣ်လၢတၢ်မ့ၢ်တၢ်တီအဃိသတးန့ၣ် အဝဲဒၣ်လၢခံလၢလာ်န့ၣ် ပအဲၣ်ဒိးလၢနတဲဖျါထီၣ်စ့ၢ်ကီးလၢအဝဲဒၣ် ဘၣ်ဟလၢ အဝဲ ပအဲၣ်ဒိးဆီၣ်ထွဲမၤစၢၤက့ၤအဃိသတးန့ၣ် ပအဲၣ်ဒိးလၢနတဲအါထီၣ်လၢပတဲဝဲဒၣ်လီၤနီၤ. ဘၣ်မနုၤဃိလၢပတဲအဃိန့ၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်အါထီၣ်က့ၤ တၢ်ဆီၣ်ထွဲမၤစၢၤသ့ၣ်တဖၣ်အါထီၣ်ဒီး ပပှ့ၤကျိပှ့ၤဝၣ် ပပှ့ၤ uniform သ့ၣ်တဖၣ်အါထီၣ်က့ၤအဃိသတးန့ၣ်နီၤ အဝဲဒၣ်စံးဘျုးဘၣ်နသုဒိၣ်မးလီၤ. မ့တမ့ၢ်လၢသုဘၣ်န့ၣ် ပမၤတၢ်တသ့ဘၣ်နီၤ. ဒီး ဘၣ်ဃးဒီးလၢကဘီယူၤပှ့ၤဧါ နီၢ်ဆၢၣ်တိၣ်တဲလၢတနံၤညါအံၤန့ၣ်နီၤ နဆးပၠးလီၤပှၤကညီလၢအမံၤသ့ဂ့ၤတသ့ဂ့ၤန့ၣ် ကဘၣ်ဆးပၠး ဘၣ်မနုၤအဃိသတးလဲၣ်. တၢ်လၢပဟးဃ့က့ၤကျိၣ်ဃ့က့ၤစ့န့ၣ် ကဘၣ်မ့ၢ်ဝဲဒၣ်လၢအိၣ်လၢသဲသ့လးထးခဲလၢာ်ခဲဆ့လီၤ. ဒီးပှၤကညီလၢဆှၢတၢ်ဖိသ့ၣ်တဖၣ်န့ၣ် မ့ၢ်အဃ့က့ၤဝဲကိးဂၤဒဲးဧါ တဃ့က့ၤဝဲကိးဂၤဒဲးဘၣ်ဟီဒ်န့ၣ် နဆးပၠးလီၤ. မ့ၢ်ဝံၤန့ၣ် ကျိၣ်စ့လၢမ့ၢ်လဲၤလီၤလၢသုးခိၣ်ကျၢၢ်နဒါအိၣ်သ့ၣ်တဖၣ်န့ၣ် ပပှ့ၤမနုၤပမၤမနုၤလဲၣ်ခီဒ်န့ၣ် ပကဆးပၠးလီၤကဒါသုနီၤ. မ့မ့ၢ်လၢနတဲလၢကိးထီၣ်အမံၤသ့တနီၤ ကိးထီၣ်အမံၤတသ့ဘၣ်တနီၤခီဒ်န့ၣ် ဝဲန့ၣ်တမ့ၢ်လၢ ပမ့ၢ်ဟးထီၣ်ညါလၢတရားရုံးနာ်က့န့ၣ် လၢဝဲအဝဲဒၣ်ပနၢၤတသ့ဘၣ်. အဃိန့ၣ် တၢ်တခါန့ၣ် စကဲမူဘၣ်သးတဲပၠးဘၣ်နၤလၢဘၣ်ဃးဒီးတၢ်သိၣ်တၢ်သီတၢ်ဂ့ၢ်တၢ်ဖီခိၣ်တစဲးဖိ, ဘၣ်မနုၤအဃိသတးလဲၣ်န့ၣ် နဲနတနၢ်ပၢၢ်တၢ်သိၣ်တၢ်သီတၢ်နီတမံၤမံၤဘၣ်အဃိသတးန့ၣ် ပဘၣ်တဲပၠးဘၣ်နၤမ့ၢ်နီၤ. တရားဥပဒေလၢ အဝဲဒၣ်တၢ်သိၣ်တၢ်သီဘၣ်ဃးဒီးလၢတၢ်ဟးဃ့ကျိၣ်ဃ့စ့န့ၣ် နတနၢ်ပၢၢ်ဘၣ်မ့ၢ်နီၤ. အဃိန့ၣ် တၢ်ကနဲၣ်လၢလၢအလီၤပျံၤမးနဖးထီၣ်တဘၣ်ဘၣ်မ့ၢ်, အဝဲနမၤတၢ်ပၢၢ်ဆၢတသ့ဒံးဘၣ်မ့ၢ်. အဃိန့ၣ် ဘၣ်ဃးဒီးလီၤပျံၤတဘ့ၣ်န့ၣ်နာ်က့ ပှၤကညီလၢသုးက့လွံၢ်ဟီၣ်ကဝီၤအပူၤနာ်က့ ဃုသ့ၣ်ညါန့ၢ်အခိၣ်နၢ်လၢဖးဒိၣ်လီၤနီၤ. ဃုသ့ၣ်ညါန့ၢ်အန့ၣ် လီၤပျံၤတဘ့ၣ်န့ၣ် ဟဲခီဖျိဖဲလဲၣ်န့ၣ် ခဲခဲပှၤဃုသ့ၣ်ညါဝဲကွ့ၢ်ကွ့ၢ်လီၤ ဟဲလၢမတၤတဂၤအိၣ်လဲၣ်န့ၣ်နီၤ. ဘၣ်မနုၤအဃိသတးလၢခီဖျိလၢတမ့ၢ်တၢ်မ့ၢ်တၢ်တီဘၣ်အဃိသတးန့ၣ် တမံၤဂ့ၤတမံၤဂ့ၤ နတဲလၢလၢ 2023 အပူၤ တလါဘဲ နလါဘဲန့ၣ် နကဆးပၠးလီၤဝဲဒၣ် အဝဲဒၣ်သုးခိၣ်နဒါ အတၢ်လံၣ်အီၣ်လီအီၣ် အတၢ်အဂ့ၢ်အကျိၤခဲလၢာ်ခဲဆ့, နတၢ်အံၤ 4 လါဘဲကထီၣ်လီၤ နတဆးပၠးလီၤဘၣ်နီတမံၤမံၤဒံးဘၣ်. အဃိသတးန့ၣ် ဂုာ်ကျဲးစၢးဒီးဃုအါထီၣ်ဝဲဒၣ်သဲသ့လးထါတစဲးဖိနီၤ ဒ့မုၣ်ဧၢ ပဂုာ်ကျဲးစၢးတဲလီၤပှီၢ်နာ်က့ ပှၤကညီလၢတလီၤပှီၢ်ဘၣ်တဖုန့ၣ် ခီဒုန့ၣ် ပကွၢ်နၤဒီးပသးကညီၤဘၣ်ဒိၣ်မးနီၤ. အဃိန့ၣ် လၢပသးကညီၤနၤအဖီခိၣ်အီၤဒ်န့ၣ် နမဲာ်ဖ့နါဖ့လၢာ်လံ နခိၣ်ဖုရံကါကၢလၢာ်လံ ဘၣ်ယၤနလဲၤလၢကၠီဖှဲလဲအိၣ်ခံနွံန့ၣ် နဆဲးဃံဆဲးလၤမး နသးနထးခိၣ်ဘ့ၣ်အီၤဒီးဂီၤကၠီၣ်ကိးနံၤဒီး တနံၤညါဒီးထးခိၣ်ဘ့ၣ်ဃ့ထူဃ့ထါ ဖုရံကါကၢမဲာ်လီၤနါလီၤ နတၢ်န့ၣ်နမၤကဲလဲၣ်နီၤ. အဃိသတးန့ၣ် တၢ်လၢပှၤကညီန့ၣ် ပမ့ၢ်တတဲတၢ်မ့ၢ်တၢ်တီဘၣ်ခီဒုန့ၣ် ထီဘိန့ၣ် ပဘၣ်အိၣ်လၢတၢ်သူၣ်တမုာ်သးတမုာ်ဘၣ် တၢ်သူၣ်တဖှံသးတဖှံဘၣ်. ပမ့ၢ်တဲတၢ်မ့ၢ်တၢ်တီခီန့ၣ် ဘၣ်ဆိကမိၣ်တၢ်လီအိၣ်တၢ်တအိၣ်ဘၣ်. ပကတဲတၢ်မနုၤလဲၣ်န့ၣ် အိၣ်လၢပခိၣ်နူာ်ကိးပူၤခဲလၢာ်ခဲဆ့ ပတဲလီၤထံအီၤန့ၣ် ပဝဲလဲၤလၢဘျဲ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  ကဲသိးဒီးလၢပှၤဖူဘျ့ဝဲဒၣ်လၢသိလီၤ. မ့မ့ၢ်လၢပမ့ၢ်လံၣ်မ့ၢ်လီဒီးမ့ၢ်တဲတၢ်လံၣ်တၢ်လီခီန့ၣ် ဘၣ်ဆိကမိၣ်န့ၣ် ဘၣ်တဲဒ်လဲၣ် ဘၣ်မၤဒ်လဲၣ်ဒံးမ့ၢ်နီၤ. အဃိန့ၣ် ဒ့မုၣ်ဆဲးတိၣ် ဒ့မုၣ်နီၢ်နီၢ်စကဲမူ လၢအဘၣ်လဲၤပၢက့ၤဝဲဒၣ်နကီၢ်ရ့ၣ်ဘျံးတဝဲၢ်န့ၣ် ကတဲဟ့ၣ်ကူၣ်ဟ့ၣ်ဖးနၤတမံၤ တၢ်လၢပှၤကညီတဂၤန့ၣ်နီၤ, မုၢ်ဝါ တၢ်တမံၤလၢပမၤမ့ၢ်တအီၣ်မ့ၤဘၣ်န့ၣ် ပတုာ်မၤသ့လီၤ. တၢ်တမံၤလၢပမၤမ့ၢ်တအီၣ်မ့ၤ ပမ့ၢ်ဂုာ်ကျဲးစၢးမၤနာ်က့န့ၣ် တထူၣ်ဆါလၢပမၤဟးဂီၤက့ၤပသုးသ့ၣ်ပလၤကပီၤဘၣ်, တမ့ၢ်ပထူၣ်ဆါလၢပမၤဟးဂီၤက့ၤပကစၢ်ဟံၣ်ဖိဃီဖိအဝဲအဂ့ၢ်အကျိၤဘၣ်, ဒီးတမ့ၢ်တထူၣ်ဆါလၢပမၤဟးဂီၤက့ၤပဒံၣ်ပဖိလၢခါဆူညါတၢ်အိၣ်မူဘၣ်. ဒီးပှၤကညီတဂၤဒီးတုၤလၢပကိးန့ၢ်အမံၤလၢနီၢ်ဆဲးတိၣ် တုၤလၢခိၣ်နၢ်စ့ၢ်ကီးကိးပိာ်ပခံနီၢ်ဆဲးတိၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် ပကနၣ်ဒီးပသ့ၣ်ညါကဘၣ်ကဒါက့ၤလၢပှၤဝဲန့ၣ်ပှၤသူအီၤလၢသုးက့လွံၢ်ဟီၣ်ကဝီၤပူၤတသ့ဘၣ်, ဒီးပှၤတတူၢ်လိာ်အီၤစ့ၢ်ကီးဘၣ်န့ၣ် ပထံၣ်ဘၣ်ဝဲဖျါဖျါဖျါလီၤနီၤ. ဝံၤမ့ၢ်လၢဒ့မုၣ်စကဲမူခီဒ်န့ၣ်နီၤ, အဝဲဒၣ်တတဲဒၣ်လၢ KTLA တကပၤဘၣ်နီၤ, တဲဒၣ်လၢ KTLA KNLA ခံကပၤလၢာ်လီၤ. ဒီးတမ့ၢ်စ့ၢ်ကီးတဲဒၣ်လၢသုးခိၣ်သုးနၢ်လၢအဖိဒံဖိသၣ်ဘၣ်နီၤ. အဃိန့ၣ် ဒ့မုၣ်ဆဲးတိၣ်ကြၢးသ့ၣ်ညါဝဲတခါ, ဘၣ်သးဖျဲးဘၣ်သးဒ့မုၣ်စကဲမူ အဝဲဒၣ်အတၢ်ကစီၣ်ဧါ, ဒီးဒ့မုၣ်ဆဲးတိၣ်အတၢ်ကစီၣ်န့ၣ် ဒ့မုၣ်စကဲမူအီၤဒ်န့ၣ် နဖျဲးအတၢ်ကစီၣ်တန့ၢ်ဘၣ်. ခီဖျိလၢ တၢ်ဖံးတၢ်မၤလၢဒ့မုၣ်စကဲမူမၤဒၣ်မုၢ်မဆါတနံၤ မ့ၢ်ဝဲဒၣ်တၢ်မ့ၢ်တၢ်တီခဲလၢာ်ခဲပျီအဃိသတးန့ၣ် မ့မ့ၢ်နၤခီဒ်န့ၣ် နဆၢထၢၣ်လၢ ပှၤစှၤဒံစှၤဂၤအဖီခိၣ်အဃိသတးန့ၣ် နသဲးသ့လးထးန့ၣ် လၢပှဲၤထဲသိးယၤတအိၣ်ဘၣ်မ့ၢ်နီၤ. နဘၣ်သးဆးပၠးလီၤဝဲဒၣ်သုးခိၣ်ကျၢၢ်နဒါကဘီယူၤပှ့ၤမတၤဒုပှ့ၤ ဆးပၠးလီၤခီ, ကဘၣ်ဆးပၠးလီၤခဲလၢာ်ခဲဆ့, နဆးပၠးလီၤထဲလၢပှၤကညီလၢ ကိးထီၣ်မံၤသ့ၣ် ဒီးပှၤကညီလၢနကိးထီၣ်မံၤသ့ၣ်တဖၣ်န့ၣ် လီၤကီကဒါက့ယၤ လၢအမၤဘူၣ်တၢ်န့ၣ် မ့ၢ်လီၤကီကဒါက့န့ၣ် ဟဲတဲဒၣ်လၢယၤအံၤ, မ့ၢ်ဟဲတဲဒၣ်လၢယၤအံၤ, ယလီၢ်ကီၢ်ယဒါကဒဲက့ စကဲမူ ပှၤဆၢကဘီယူၤပှ့ၤန့ၣ် ယပၢ်က့ မ့ၢ်တဲလၢယၤအံၤနီၤ ဆဲးတိၣ်, မ့မ့ၢ်လၢနမ့ၢ်ဆးပၠးလီၤလၢနကစၢ်တၢ်အိၣ်မူနတၢ်သကဲးပဝးလၢအကွၢ်လၢနတၢ်စံးတၢ်ကတိၤအဖီခိၣ်ဒံး ပှၤတနာ်အီၤဘၣ် ဆဲးတိၣ်, ဘၣ်မနုၤဃိသးလဲၣ်နၤန့ၣ် နဟးဂီၤလံ, နတၢ်ကစီၣ်စ့ၢ်ကီးဟးဂီၤလံအဃိန့ၣ်နီၤ. ယဲယတပာ်ဒိၣ်ပာ်ထီယသးလၢယဆီၣ်ထွဲမၤစၢၤဝဲဒၣ်တၢ်လၢထံလီၢ်ကီၢ်ပူၤဘၣ်, ယတပာ်ဒိၣ်စ့ၢ်ကီးယသးဘၣ်. ဘၣ်မနုၤအဃိသးလဲၣ် ပှၤကညီတနီၤန့ၣ် အဲၣ်ဒိးလၢမံၤဖျါလၢ social media ပူၤ တနီၤနီၤန့ၣ်တဖျါထီၣ်ဘၣ်. အဃိန့ၣ် နတၢ်ဖံးတၢ်မၤမ့ၢ်အိၣ်န့ၣ် နစဲးမၤခီ မၤစၢၤဝဲဒၣ်နသုးမုၢ်သံၣ်ဘိလၢ အဝဲဒၣ်ထံလီၢ်ကီၢ်ပူၤန့ၣ် ခဲခဲနာ်က့ သုးက့လွံၢ်နာ်က့ ဃ့ထီၣ်တၢ်မၤစၢၤလၢယအိၣ်လီၤလၢ KNLA တကပၤနီၤ. အဃိသတးန့ၣ် ဆဲးတိၣ်မၤလၢအဂ့ၤကတၢၢ် ဖျဲးလဲလိာ်မၤလဲလိာ် KTLA တလီၤပှီၢ်ဘၣ်ယဲၢ်ပူၤန့ၣ်နီၤ လၢ 2024 တလၢာ်ဒံးဘၣ်အဆၢကတီၢ်န့ၣ် KTLA ကထီၣ်န့ၢ်ဒၣ်ဖိသၢဖျၢၣ်လီၤန့ၣ် ပထံၣ်အဝဲပပျီရှဲရှဲလၢလၢ ပဝဲဒၣ်ပှၤ KTLA ဖိသ့ၣ်တဖၣ်န့ၣ် ခီဖျိလၢတမၤသကိးလၢပယီၤသုးမီၤစိရိၤဘၣ်အဃိန့ၣ် ဒုးဒၣ်ပျီပျီဖျါဖျါ သ့ဝဲန့ၣ်လီၤ. ကမျၢၢ်ထံဖိကီၢ်ဖိ ယကတဲသုနီၤ မုၢ်မဆါတနံၤညါလၢပဆၢထၢၣ်လၢ KTLA န့ၣ် တမ့ၢ်တၢ်ကမၣ်ဘၣ်. ဖုဘီနာ်က့တမ့ၢ်အသးဟ့ KTLA ဘၣ်န့ၣ် တၢ်တခါန့ၣ် သုကဘၣ်သ့ၣ်ညါ. နီၢ်ဆၢတိၣ်ထီဘိန့ၣ် အသူဝဲဒၣ်ဖုဘီမံၤလၢ အဝဲဒၣ် KNU KNU အဆိကမိၣ်ဒၣ်လၢဖုဘီန့ၣ် ကလဲၤလၢ KNU အတၢ်ပၢတၢ်ပြးဖးလၢ် အတသ့ၣ်ညါတၢ်ဘၣ်. အိၣ်ဒၣ်ပှၤစှၤဒံစှၤဂၤလၢလၢ အိၣ်မူဒ်သိးအီၤသ့ၣ်တဖၣ်န့ၣ် မၢအတဲပသုးခိၣ်ကျၢၢ်နဒါဒ်အံၤ, မၢအမၤဝဲဒၣ်ဒ်အံၤ, မၤယဲအံၤတဲယဲအံၤ, ဒ်သိးဒီးလၢပှၤစှၤဒံစှၤဂၤလၢလၢအိၣ်လၢ Texas ဖါတံၢ်အိၣ်လၢ Texas တဂၤမ့ၢ်ဂ့ၤ, Delta Blood လၢလၢအထီဘိအဝဲပာ်လီၤသုးက့လွံၢ် အဝဲဒၣ်အ video file လၢလၢ အဝဲဒုးတၢ်မ့ၢ်ဂ့ၤ, ပှၤတဒူၣ်ဝဲန့ၣ်လီၤ. ကစီၣ်န့ၣ် နီၢ်ဆၢတိၣ်တၢ်ကစီၣ်လၢဘၣ်တဲဆါဝဲဒၣ် KTLA လၢကလီၤမၢ်အဂီၢ်, တလီၤမၢ်ဘၣ်ယံာ်ပူၤန့ၣ် အါထီၣ်ဂီၢ်ထီၣ်ဘၣ်အဃိသတးန့ၣ် ခီဖျိလၢမနုၤလဲၣ်, ခီဖျိလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အဝဲဒၣ် တၢ်ဆီၣ်ထွဲမၤစၢၤအဖီခိၣ်ဒီးတၢ်နာ်အဖီခိၣ်နီၤ. နသုမ့ၢ်ကွၢ်ပၠးစၢ်ကွၢ်မး, မ့တမ့ၢ်လၢလၢထံဖိကီၢ်ဖိတၢ်နာ်အဖီခိၣ်, မ့တမ့ၢ်လၢထံဖိကီၢ်ဖိအတၢ်ဆီၣ်ထွဲအဖီခိၣ်ဘၣ်န့ၣ် KTLA မုၢ်မဆါတနံၤညါအံၤ အဆၢထၢၣ်ဝဲထဲထဲအံၤကန့ၢ်ဧါ. လၢပှၤတဲဝဲလၢဟီၣ်ကဝီၤတအိၣ်ဘၣ် တၢ်လီၢ်တၢ်ကျဲတအိၣ်ဘၣ်ဒ်အံၤဒ်န့ၣ် ဆၢထၢၣ်တန့ၢ်ဘၣ်မ့ၢ်ဧါ. အဃိန့ၣ် ဖျါပျီပျီရှဲရှဲလၢ KTLA မ့ၢ်ဝဲဒၣ်သုးမုၢ်ဒိၣ်တဖုလၢဆၢထၢၣ်လၢတၢ်မ့ၢ်တၢ်တီ, တူၢ်လိာ်မ့ၢ်တသ့ဘၣ်တဒူၣ်န့ၣ် သုကဲပှၤဟးဂီၤ, သုမ့ၢ်တူၢ်လိာ်မ့ၢ်သ့တဒူၣ်န့ၣ်ဒီး သုကကဲလၢပှၤဂ့ၤပှၤဝါနီၤ. ပှၤကညီလၢတတူၢ်လိာ် KTLA အတၢ်ကရၢကရိ, ပှၤကညီလၢကတူၢ်လိာ် KTLA သုးမုၢ်ဒိၣ်ဘၣ်သ့ၣ်တဖၣ်န့ၣ် သုဟးဂီၤလံနီၤ. တမ့ၢ်လၢလၢသုကမၤတၢ်လၢသုထံကီၢ်ဒီးပှၤကလုာ်အဂီၢ်ဘၣ်အဃိသတးန့ၣ် သုဟးဂီၤလံနီၤ. အဃိန့ၣ် ကမျၢၢ်ထံဖိကီၢ်ဖိ ဖဲမနၤကယထီၣ်ဝဲဒၣ်တၢ်ဒုးဒီတနၤနီၤ, ဖဲမနၤကယထီၣ်ဝဲဒၣ်တၢ်ဒုးဒီတနၤလၢ အဝဲဒၣ် ပှၤသုးက့ဃု ထံကပျၢၤ ယထီၣ်တၢ်ဒုးဒီတနၤလီၤ. ယမံဘၣ်တဘျဲအီၣ်ဘၣ်တဘျဲဘၣ်. ဘၣ်မနုၤအဃိသတးလဲၣ်, ဝဲ ပတကဲဒုးယၤခိၣ်ဘၣ်နာ်က့န့ၣ် အဝဲဒၣ် ပပှၤကမၤနၢၤတၢ်ဒီးဒုး ပဘၣ်သးထံၣ်လၢအဂ့ၤအဝါယလီၤသ့နီၤ. အဃိသတးန့ၣ် ဘၣ်သးထံၣ်လၢပမဲာ်သၣ်မးနီၤ. အဃိန့ၣ် ပမ့ၢ်ဘၣ်ကွၢ်ဒၣ်က့ၤန့ၣ်နီၤ သုးခိၣ်စၢ်လိမ့ၢ်ဂ့ၤ, သုးခိၣ်ဘျးနါမ့ၢ်ဂ့ၤ, အဝဲဒၣ်ကၠီအ့ကလ့ၣ်မ့ၢ်ဂ့ၤ, ပှၤကိးဂၤဒဲး လဲၤလၢထံကပျၢၤန့ၣ်နီၤ, ထံကပျၢၤစခါန့ၣ် ပၣ်စ့ၢ်ကီး DKBA လၢအဝဲဒၣ်သုးရ့ၣ် အဝဲဒၣ်203 အဃိန့ၣ် ပှၤသ့ၣ်တဖၣ်န့ၣ် လဲၤမၤသကိးတၢ်ဃူဃူလီၤ, တအ့ၣ်လိာ်သးဘၣ်. အဃိန့ၣ် အညီကသိးလၢ Karen Hero နီၢ်ဆၢတိၣ်သ့ၣ်တဲလၢလၢ သုး KNLA သုး KTLA န့ၣ် တဘၣ်ဆဲးလၢပှၤဘၣ် သုး KTLA အိၣ်လၢလၢန့ၣ်လၢအံၤဒၢန့ၣ် ခဲခဲအံၤန့ၣ် ခးသကိးတၢ်န့ၣ် ပခးသကိးတၢ်ဖးလၢ်န့ၣ် ပှၤအိၣ်လၢကီၢ်ကရံးသ့ၣ်တဖၣ်န့ၣ် နာ်က့န့ၣ် အဝဲဒၣ်ဟဲလဲၤခးသကိးတၢ် အဝဲဒၣ်သုးရ့ၣ် 18 KTLA အဝဲဒၣ် DKBA KNA လဲၤခးသကိးတၢ်လၢကီၢ်ကရံးန့ၣ်နီၤ. ပှၤကညီလၢအူယွဲ တဘၣ်လိၣ်မၤဃုာ် KTLA, KTLA န့ၣ် ကရၢထီၣ်ဆှံ မတၤဒုထီၣ်ဆှံ သုးခိၣ်သုးနၢ်လၢသးတမုာ်သုးခိၣ်ကျၢၢ်နဒါဘၣ် တစှၤဒံစှၤဂၤသ့ၣ်တဖၣ်န့ၣ် နာ်က့န့ၣ် ခီဖျိလၢကမျၢၢ်ထံဖိကီၢ်ဖိသုးမုၢ်သံၣ်ဘိသ့ၣ်တဖၣ်သ့ၣ်ညါတၢ်မ့ၢ်တၢ်တီအဃိသတးန့ၣ် ခဲခဲအံၤန့ၣ် အဝဲသ့ၣ်ဖီၣ်လိာ်သးစုဒုးသကိးတၢ်မၤသကိးတၢ်လီၤ. လၢသုးက့နွံတကပၤစ့ၢ်ကီး KNDO မ့ၢ်ဂ့ၤ PDF ဖိမ့ၢ်ဂ့ၤ မၤသကိးတၢ်လီၤ. သုဖျဲးဘဲ သုဖျဲးယသးကညီၤဘၣ်န့ၣ် သုဒိၣ်မးလၢသုတၢ်ဖံးတၢ်မၤအဖီခိၣ်န့ၣ် တလဲၤထီၣ်လဲၤထီဘၣ် ယဲၢ်ပူၤန့ၣ် မၤလီၤမၢ်က့ၤသုးမုၢ်သံၣ်ဘိလၢသုကျါန့ၣ်မး ယသးကညီၤဘၣ်သုတၢ်တဲဒိၣ်န့ၣ်ဒိၣ်မးနီၤ. စကဲမုၢ်န့ၣ် အဝဲတဲဒၣ်တထဲနာ်က့န့ၣ် တလီၤဘှံးဘၣ် ဘၣ်မနုၤအဃိသတး တဲတၢ်မ့ၢ်တၢ်တီအဃိသတးန့ၣ် ဒ်တဲန့ၣ် ဒ်အါထီၣ် ဒ်တဲန့ၣ် ဒ်အီၣ်မ့ၤလီၤ နသ့ၣ်ညါ. ဝဲဒၣ်ပတဲလၢဒ်တဲလီၤပှီၢ် ဒ်တဲလီၤပှီၢ်ဘၣ် ဒ်တဲဒ်အီၣ်မ့ၤ ဒ်တဲဒ်အီၣ်မ့ၤ တၢ်စံးတၢ်ကတိၤန့ၣ် ဘၣ်သူရၣ်ဒ်န့ၣ် ဘၣ်ပာ်ဝဲကန့ၣ် နၢ်ပၢၢ်ဧါန့ၣ် အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, တၢ်လၢပှၤ ကဲသိးနီၢ်ဆၢတိၣ်သ့ၣ်တဲလီၤလၢသုးခိၣ်ကျၢၢ်နဒါအီၣ်ကျိၣ်အီၣ်စ့အီၣ်မတၤဒ်လဲၣ်, နသုကွၢ်စၢ်, မ့ၢ်အီၣ်ကျိၣ်အီၣ်စ့နီၢ်ကီၢ် မုၢ်မဆါတနံၤညါအံၤ အဝဲဒၣ် ပသုးခိၣ်ကျၢၢ်ဆၢထၢၣ်ကန့ၢ်ဧါ, မ့ၢ်ဧါ. ဒီးတကးဒံးဘၣ်န့ၣ် ပယီၤသုးမီၤစိရိၤ ပယီၤသ့ၣ်တဖၣ် PDF ထီၣ်ပိၢ်သ့ၣ်တဖၣ်န့ၣ် ကမၤဃုာ်ဒၣ်လီၤအီၤဧါ, တမ့ၢ်ဧါ. ကဲသိးမးမိၢ်နာ်က့ ဖျဲးလဲလိာ် ဘၣ်မနုၤအဃိသတးန့ၣ် သုးခိၣ်ကျၢၢ်နဒါတလဲၤလၢ federal အ unit လၢ အောင်ဆန်းစုကြည် တၢ်ပၢတၢ်ပြးဖးလၢ်ဘၣ်အဃိသတးန့ၣ် ကွၢ်ဝဲဒၣ် သုးခိၣ်ကျၢၢ်နဒါတမၤဒီး ဟးတဲလၢအအီၣ်ကျိၣ်အီၣ်စ့ဒ်အံၤဒ်နုၤ မ့ၢ်ဧါ. က့န့ၣ် အဝဲဆှၢလၢအဲၣ်စ့ဝါအိၣ်ဒီးဆှၢကျိဘှံးအပှ့ၤကျိလီၤ. အဲၣ်စ့ဝါနာ်က့ ခဲခဲအံၤ နမၢဝဲလၢတဲတၢ်လၢလဲခိၣ်မး လၢအဝဲလဲၤတဲလၢသုးဖုဘၣ်ဝါအီၣ်လံအီၣ်ကျိၣ်အစ့ ဖုဘၣ်ဝါက့ၤဆါကဒါကျိလီၤ လၢတၢ်ဂ့ၢ်တၢ်ကျိၤမနုၤလဲၣ်န့ၣ် မၢဝဲအဲၣ်စ့ဝါတဲအီၤတၢ်လၢလဲခိၣ်ဘၣ်ဃးဒီးမး အဝဲလဲၤတဲမးမိၢ်ဒုန့ၣ်မး တဲဝဲကဘူၣ်ဧါ. မ့ၢ်ဧါ, တဲဝဲတဘူၣ်ဘၣ်, ဘၣ်မနုၤအဃိလဲၣ် တမ့ၢ်တတီဘၣ်အဃိသတးန့ၣ် ယၤယကဲသုးခိၣ်တဂၤ ယမ့ၢ်တဲတၢ်မ့ၢ်တၢ်တီ ယတဲအီၤယသုးခိၣ်ကျၢၢ်ဂ့ၢ် လၢလဲ social media ခိၣ်ယတဲဘူး ဘၣ်ဃးဒီးကျိၣ်ဂ့ၢ်စ့ဂ့ၢ်တခါ ယဘၣ်လဲၤမၢလၢပှၤညီတဲ ယကစၢ်တဲလီၤရှဲရှဲလီၤဒ်မး အဲၣ်စ့ဝါတဲကဘူၣ်ဧါ တဲတဘူၣ်ဘၣ် တၢ်မ့ၢ်တၢ်တီတမ့ၢ်ဘၣ် တၢ်လံၣ်တၢ်လီ တၢ်တဲဟးဂီၤ တၢ်တဲတရီတပါလဲၤလဲလီၤအဃိသတးန့ၣ် ပမ့ၢ်ဘၣ်ကွၢ်က့ၤန့ၣ် ခဲခဲအံၤ PDF ဖိယဲသိးကိးစံးသ့ၣ်ဂ့ၤ ပှၤညီလၢလၢအိၣ်လၢဘီကီးသ့ၣ်တဖၣ် တၢ်တီခိၣ်ရိၣ်မဲသ့ၣ်တဖၣ်န့ၣ် မၤစၢၤသုးခိၣ်ကျၢၢ်နဒါဒီဒူၣ်ဒီထၢလီၤ. လၢမနုၤလီၤ သ့ၣ်ညါဝဲသုးခိၣ်ကျၢၢ်နဒါန့ၣ် ဆၢထၢၣ်လၢတၢ်မ့ၢ်တၢ်တီဒီးကမၤအါလၢဝဲဒၣ် နကွၢ်ဘၣ်မး ဘိနဂါနာ်က့ ဘိနဂါန့ၣ် အဝဲကဲဒၣ် သုးမုၢ်ဒိၣ်တဖုလၢလၢပယီၤကျါန့ၣ် အဂ့ၤကတၢၢ်လီၤ. ဘၣ်မနုၤအဃိသတးလဲၣ် အဝဲဒၣ် အကပာ်သးလၢပယီၤန့ၣ် ဒိၣ်ကတၢၢ်လၢကီၢ်ပယီၤပူၤတပာ်သးဘၣ်. အဝဲအိးထီၣ်ဒၣ်ကစၢ်ဟ သုးမုၢ်ဒိၣ်တဖုလီၤဆီဆီ ဘၣ်ဒ်န့ၣ် တုၤလၢမုၢ်တနံၤ အဝဲဒၣ် နိုင်ငံရေး မင်းအောင်မြင် န့ၣ် အဝဲဒၣ် တော်လှန်ရေး မင်းအောင်မြင် န့ၣ် အဝဲသ့ၣ်ကမၤတၢ်ပယီၤ ပယီၤတၢ်လီၢ် ပယီၤတၢ်လီၢ် ပှၤကညီတၢ်လီၢ် ပှၤကညီပၢ ရခဲၣ်တၢ်လီၢ် ပှၤရခဲၣ်ဝဲဒၣ် ပှၤတလဲၤလၢ NUG အတၢ်ပၢတၢ်ပြးလီၤဘျီဘျီဒုး ပယီၤက့ၤပၢကဒါပှၤလၢသီတဝီဘၣ်. အဃိသတးန့ၣ် ပဘၣ်က့ၤကွၢ်ကဒါလၢတၢ်ယဲန့ၣ် မုၢ်မဆါတနံၤညါ ပသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ်န့ၣ် ဖံးတၢ်မၤတၢ် အဝဲဒၣ် ပျီပျီ ဂ့ၤဂ့ၤဝါဝါ လဲၤဘျီဘျီရှဲရှဲလီၤ. လိၣ်က့ၤခိၣ်နၢ်လၢတၢ်ဖီခိၣ်လၢလီၤကတူာ်လီၤကတာ်လၢလၢအဝဲသ့ၣ်ညါလီၤသးနီတဘျီဘျီလၢၤဘၣ် အီၣ်တူၢ်အီၣ်ကလိၤတၢ်တဘျ့နီတဘျီလီၤဒူဒူန့ၣ်လီၤ. အဃိန့ၣ် ခဲခဲမုၢ်မဆါတနံၤညါ သုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ် KNA DKBA KTLA KNLA KNDO မတၤဒုဒ်လဲၣ် မတၤဒုခ့လဲၣ် ခ့ဖဲကခ့ ခ့တဒူၣ်န့ၣ် အမ့ၢ်လဲၤပိာ်လီၤသးခံမၤသကိးတၢ်လံန့ၣ်ယါ နဝါ ပတၢ်ကီတၢ်ခဲတအိၣ်ဘၣ်. ဒီးကမျၢၢ်နာ်က့တၢ်ကီတၢ် ကမျၢၢ်နာ်က့မ့ၢ်ဆၢထၢၣ်ဝဲဒၣ်လိၤလိၤဘျီဘျီလၢတၢ်မ့ၢ်တၢ်တီလီၢ်ကီၢ်က့ၤထံလီၢ်ကီၢ် ထံကီၢ်သဘျ့န့ၣ် ပှၤသ့ၣ်တဖၣ်လၢလၢအီၣ်တူၢ်အီၣ်ကလိၤဝဲဒၣ်န့ၣ် မၤတၢ်တသ့နီတမံၤဘၣ် ယတဲသု တမ့ၢ်လၢလၢဝဲပဆၢလၢ KTLA မုၢ်တနံၤ တော်လှန်ရေး မင်းအောင်မြင် သုကဘၣ်ယွဲသုးခိၣ်ကျၢၢ်နဒါလၢကီၢ်ခိၣ်လီၤ. သုကဘၣ်ယွဲသုးခိၣ်ကျၢၢ်နဒါလၢ အဝဲဒၣ် အစိုးရလီၤ. နၢ်ဃိသးလၢပတဲတသ့ဘၣ်လဲၣ်. ကမျၢၢ်တၢ်ဃုထၢလီၤ. ကီၢ်ကိးဘ့ၣ်ဒဲးန့ၣ် ထံဖိကီၢ်ဖိကမျၢၢ်ဘၣ်ဃုထၢလီၤ. ပကတဲအီၤလၢ သုမ့ၢ်တထၢသုးခိၣ်ကျၢၢ်နဒါဘၣ်န့ၣ် ပမၤသကိး ပတဲတသ့ဘၣ်. တၢ်ခဲလၢာ်န့ၣ် ကက့ၤအိၣ်ဒၣ်လၢ အဝဲဒၣ် ကမျၢၢ်ထံဖိကီၢ်ဖိအစုပူၤ ခိၣ်နၢ်သ့ၣ်တဖၣ်အစုပူၤလီၤ. တမ့ၢ်ဒ်သိး KNU ခိၣ်နၢ်တနီၤနီၤလၢလၢ လီၤလးတအိၣ်ဘၣ်, တသ့ၣ်ညါနၢ်ပၢၢ်တၢ်နီတမံၤဘၣ်, တကျၢတကျံနီတမံၤဘၣ်, ဟးထီထီၣ်လိာ်သးလီၤလး, ဟးမၤထီၣ်လိာ်သးလၢသုးက့ခိၣ်, ဟးဒိးထီၣ်လိာ်သးလၢဒုးယၤခိၣ်, တၢ်တကျိၤတၢ်တကျါဘၣ်တဒူၣ်န့ၣ်န့ၣ် မၤလီၤပှီၢ်တၢ် ဘၣ်မနုၤအဃိလဲၣ်, ထံၣ်လၢမူယ့ၣ်စ့ဝါ, ထံၣ်လၢထံမူကျိၤဝဲၤကွာ်, ထံၣ်လၢဃဲသဲယိာ်, casino ယိာ်, ဆါအီၣ်ပိာ်မုၣ်ပှၤ, တၢ်ဖံးတၢ်မၤလၢတဂ့ၤဘၣ်တဒူၣ်န့ၣ်လဲၣ်လဲၣ်လီၤ. အဃိသတးန့ၣ် ပကမ့ၢ်ဘၣ်ကွၢ်က့ၤဝဲဒၣ်ကယီကယီန့ၣ် ခဲကနံၣ်အံၤန့ၣ် ကတဲသုတၢ်ကစီၣ်လၢအမုာ်ကတၢၢ်တခါလၢ ယမိၢ်န့ၢ်သးလီဒၣ်ဒိၣ်ကတၢၢ်လၢသုးက့လွံၢ်ဟီၣ်ကဝီၤအပူၤ နသုဆိကမိၣ်န့ၣ်လီၤ. ခဲခဲန့ၣ် တရားဝင် တချပြဒံးဘၣ်နီၤ, တရားဝင် တချပြဒံးဘၣ်, စကဲမူကချပြဆိ, ဘၣ်မနုၤအဃိသတးလဲၣ်, ခီဖျိလၢစကဲမူလိၣ်ဘၣ်ဒၣ်တၢ်တခါအံၤဖးယံာ်လံအဃိသတးန့ၣ် လၢသုးက့လွံၢ်ဟီၣ်ကဝီၤအပူၤန့ၣ် ခဲခဲအံၤန့ၣ် ခီဖျိလၢဖိလ့န့ၣ် ကဲသိးယတဲန့ၣ် ခီဖျိလၢဖိလ့န့ၣ် အတၢ်အိၣ်မူအသကဲးပဝးအစီၤစဲးတဂ့ၤဘၣ်အဃိသတး, ခီဖျိလၢဟးဟံးက့ၤဝဲဒၣ်အယီၤဖးမုၢ်, ဟးဟံးပှၤဖိပှၤမါ, ဟးမၤပှၤဖိပှၤမါအဃိသတးန့ၣ် အတၢ်အိၣ်မူတုၤထီၣ်ထီၣ်ဘးလၢလၢဘၣ်စံၣ်လီၤလၢသုးက့ခိၣ်လံ. အဃိန့ၣ် တၢ်ကစီၣ်လၢအမုာ်လၢကီၢ်ရ့ၣ်ဘျံးဒဝဲၢ်အပူၤ, လၢပှၤကညီလၢလၢဘၣ်သးလၢဖိလ့န့ၣ် တဘၣ်ကဲသုးက့ခိၣ်လၢၤဘၣ်န့ၣ်, မုၢ်မဆါတနံၤညါအံၤန့ၣ် နသုတၢ်မိၣ်န့ၢ်သးလီန့ၣ် လၢပှဲၤထီၣ်လံ, လၢပှဲၤထီၣ်လံ. ဘၣ်မနုၤအဃိသတးလၢအဘၣ်နီၣ်ဟးထီၣ်ဖိလ့လၢအဝဲဒၣ်လဲၣ်, ဟးမၤက့ၤ, ဟးမၤက့ၤ အဝဲဒၣ် အယီၤဖးမုၢ်သ့ၣ် အယီၤဖးဖိအမါသ့ၣ်နီၤ, ခံခါတခါ ခီဖျိလၢဆှၢဘၣ်ဆှၢပယီၤအဃိသတးန့ၣ် သုးက့ခိၣ်န့ၣ် မၤသကိးလၢပယီၤန့ၣ် လဲၤဒုးဒၣ်လၢသုးက့ပူၤ မတၤဒုက အောင်မြင်မှု ရှိမှာလဲ, အောင်မြင်မှု မရှိတော့ဘူးလေ. အဃိသတးန့ၣ် ပယီၤသုးမီၤစိရိၤလဲၤထီၣ်တၢ်ဆါဟံၣ်ဖိလ့တၢ်ရဲၣ်တၢ်ကျဲၤ, ပယီၤအိၣ်လၢဝဲဒၣ်ဟဲထီၣ်တုၤ, ပယီၤဟဲကွံာ်လီၤကဘီယူၤဖိလ့တၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤ. ဘၣ်တၢ်သ့ၣ်ညါအဃိသတးန့ၣ် ဖိလ့န့ၣ် အတၢ်ကမၣ်အိၣ်ဒၣ် 34 ထံၣ်ညါ 31 ထံၣ်, ခီဖျိလၢလၢ ပှၤလဲၤခးလၢသုးက့လွံၢ်ဟီၣ်ကဝီၤပူၤန့ၣ် ကျိချံဘ့ၣ်တဘ့ၣ်တမၤစၢၤဘၣ်, တၢ်တမံၤတဆီၣ်ထွဲမၤစၢၤဘၣ်, တၢ်တမံၤမးတဝဲဒၣ်ဘၣ်. အဃိသတးန့ၣ် ဖိလ့န့ၣ် ခဲခဲအံၤန့ၣ် ဘၣ်စံၣ်လီၤလၢသုးက့လွံၢ်သုးက့ခိၣ်လံ. သုအိၣ်ခိးပၠးနီၤ, KNU တၢ်ကစီၣ်ကဘၣ်ဟဲလီၤ. အိၣ်ခိးကွၢ်နီတသီခံသီ ဘၣ်ဆၣ်သနာ်က့ ဝဲဒၣ်ပသ့ၣ်ညါတၢ်မ့ၢ်တၢ်တီဆိအဃိန့ၣ် ဘၣ်ဆၣ်ပျၢ်လီၤဆိလၢ ပှၤဝ့ၢ်မတၢ်ဖိသ့ၣ်တဖၣ်အဂီၢ် ပှၤကမိၢ်သွဲသ့ၣ်တဖၣ်အဂီၢ် လၢဖိလ့န့ၣ် တရားမဝင်တော့ဘူးနော် အဃိသတးန့ၣ် ယလိၣ်ဘၣ်တၢ်မုၢ်လၢ် ယတၢ်ကွၢ်စိန့ၣ် လၢပှဲၤလံ. ယတဲသု, ဖိလ့န့ၣ် မ့ၢ်ထီၣ်သုးက့ခိၣ်န့ၣ် ကကျဲၤမနုၤလဲၣ်န့ၣ် ပသ့ၣ်ညါ. အဃိန့ၣ် တရားဝင် တဆၣ်ပျၢ်ဘၣ်နာ်က့, စကဲမူသ့ၣ်ညါလံ, စကဲမူသ့ၣ်ညါလံ တရားဝင် တလိၣ်ဆၣ်ပျၢ်ဘၣ် တဲသု, သ့ၣ်ညါလံ, တဲသု လၢညါခါ သုးက့ခိၣ်မတၤတဂၤလဲၣ်, တၢ်မုၢ်လၢ်, မ့ၢ်ဧါ, သုးက့ခိၣ်တၢ်မုၢ်လၢ်ဟဲလီၤန့ၣ် မတၤတဂၤလၢ ဟဲကွၢ်ဖးလီၢ်ခံလၢ ဘၣ်မၤကဲအံၤ ဘၣ်ခး KTLA ကဲ ဘၣ်ဃု KTLA အတၢ်အိၣ်မူ အတၢ်ဟၢ အတၢ်တဲကဲမး ဖိလ့အတၢ်ဟဲကွၢ်ဖးလဲၤလဲၤလီၤ. ဝံၤန့ၣ်အိၣ်န့ၣ်တဂၤန့ၣ် ဟဲလီၤကဲတယံာ်ဘၣ် ဝံၤဘၣ်နီၢ်ဟးထီၣ်န့ၣ် တနီၣ်ဘၣ်အမံၤလၢၤဘၣ်. မတၤဂၤလၢဟဲ comment လီၤန့ၢ်ယၤကံ ဟဲ comment န့ၢ်ယၤ သုးက့ခိၣ်ဖဲလၢအိၣ်လၢသုးက့နွံ ဟဲလီၤပၢသုးက့လွံၢ်ဝံၤ အဝဲဒၣ်တပိာ်ချံတပိာ်ကျိဘၣ် ပျုၢ်သံကၠီသံ တၢ်တဂၤန့ၣ် အဃိန့ၣ် ခဲခဲအံၤန့ၣ် ကဲသိးဒီးစကဲမူတၢ်မိၣ်န့ၢ်သးလီလၢ ဖိလ့ သုးက့လွံၢ်သုးက့ခိၣ်န့ၣ် ဘၣ်တၢ်နီဟးထီၣ်ကွံာ်အီၤလၢ အမူအဒါအပူၤ ခဲလၢာ်လံဆၢတိၢ် ယတဲနၤ စကဲမူန့ၣ် တဲတၢ်မ့ၢ်တၢ်တီ ခိၣ်နၢ်လၢတမၤတၢ်မ့ၢ်တၢ်တီဘၣ်န့ၣ် မုၢ်မဆါတနံၤညါအံၤန့ၣ် ပှၤတဂၤမးတဘၣ်သးပာ်ဘၣ်. အိၣ်ဒံး ကၠီၤလ့မုၣ်ဧၢ, ကၠီၤလ့မုၣ်နာ်က့ ဘၣ်မနုၤအဃိသးလၢအသးက့ၣ်လၢ KTLA ဖီခိၣ်လဲၣ်န့ၣ် ခီဖျိလၢကၠီၤဖိလ့ အဃိသတးန့ၣ် ခဲခဲအံၤန့ၣ် ယတၢ်မုၢ်လၢ် ယတၢ်ကွၢ်စိ ယတၢ်အိၣ်မူ ကပီၤထီၣ်လံ လၢသုးက့လွံၢ်ဟီၣ်ကဝီၤအပူၤန့ၣ်နီၤ. ယသုးက့လွံၢ်ဟီၣ်ကဝီၤန့ၣ် အမ့ၢ်ကပီၤထီၣ်န့ၣ် ပပှၤကလုာ်ပပှၤကညီခဲလၢာ်ခဲဆ့ လၢတၢ်ဖီလာ်သ့ၣ်တဖၣ်န့ၣ် တအိၣ်ဃူအိၣ်ဖိးဘၣ်န့ၣ် အလီၢ်တအိၣ်လၢၤဘၣ်. ဘၣ်မနုၤအဃိသတးလဲၣ်န့ၣ် ဘၣ်မနုၤအဃိသတးလဲၣ်န့ၣ် ခီဖျိလၢကၠီၤဖိလ့ စးထီၣ်လၢအပၢ်အီၤလ့ဘၢၣ်န့ၣ် အီၣ်တူၢ်အီၣ်ကလိၤတၢ်တုၤလီၤလၢအဖိ ကိးဂၤဒဲးလၢမၤတၢ်ပၢၢ်ဆၢန့ၣ် အီၣ်တူၢ်အီၣ်ကလိၤတၢ် ဘၣ်ဆၣ်သနာ်က့န့ၣ် ယတၢ်မုၢ်လၢ်တလၢပှဲၤဒံးဘၣ်အိၣ်တခါ အိၣ်ဒံးကၠီၤလါထီၣ်ဒံး, ကၠီၤလါထီၣ်နာ်က့န့ၣ် မ့ၢ်တမၤအတၢ်ဖံးတၢ်မၤဘၣ်, ပှၤမ့ၢ်လဲၤခးတၢ်မ့ၢ်တလဲၤလၢပှၤကျါဘၣ်, ပှၤမ့ၢ်မၤတၢ်မတၤဒ်လဲၣ် ကၠီၤလါထီၣ်မ့ၢ်ဆီၣ်ထွဲမၤစၢၤတၢ်ဘၣ်, မ့ၢ်ဆှၢန့ၣ်ပယီၤန့ၣ် ကၠီၤလါထီၣ်နာ်က့န့ၣ် အ gas pipe, အ gas pipe အမတၤဒု pipe လဲၣ်န့ၣ် ဖျိးခဲလၢာ် ယကနံၤတုၤလၢယမဲာ်သွံ ဆၢတိၢ်, နယီၤဖးဒုးစံၣ်လံနီၤ. အဃိန့ၣ် ယဆိကမိၣ်ဒီး တုၤလၢယီၤဖးစံၣ်ဒီး ဆၢတိၢ်ဒီး တၢ်ကစီၣ်ဧါ, လီၤပျံၤဧါ. ကလီၤအိၣ်ဒံးဧါဒ်ပတသ့ၣ်ညါဘၣ်. အဃိန့ၣ် ပာ်ထီၣ်ခီၣ်လၢသီပာ်ဒီး ဘၣ်တဲမ့ၢ်မ့ၢ်နီၤ. Thank you, thank you. ပှၤတဒူၣ်လီၤ ပှၤမၤအီၣ်တၢ်ပၢၢ်ဆၢ. အဃိန့ၣ် ဖိလ့ဧၢ, goodbye နီၤ, goodbye ဖိလ့, goodbye. စကဲမူ bye bye ဖိလ့လံနီၤ. ဘၣ်ဆၣ်သနာ်က့ သုးက့လွံၢ်သုးက့ခိၣ်မတဂၤလဲၣ်ခီဒ်န့ၣ် မတဂၤဘၣ်သးသ့ၣ်ညါလဲၣ်. တၢ်လၢဖိလ့အတၢ်အိၣ်မူ, တၢ်လၢဖိလ့အမျိုးအတၢ်အိၣ်မူ, စးထီၣ်လၢအပၢ်လၢအမိၢ်လၢအကၠီလၢအနီၢ်ဘၣ်ဆီသ့ၣ် အနီၢ်အဝၤဘၣ်ဆီသ့ၣ်တဖၣ်န့ၣ် ယကတဲသု, ပှၤတဒူၣ်န့ၣ် နီၢ်နီၢ်မ့ၢ်တသ့မ့ၢ်ဘၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် ဘၣ်ထုးထီၣ်ခဲလၢာ်. ပှၤမ့ၢ်တထုးထီၣ်ခဲလၢာ်ဘၣ်န့ၣ် တၢ်မုာ်တၢ်ခုၣ်အိၣ်တန့ၢ်ဘၣ်. မတၤတဂၤဘၣ်သးသ့ၣ်ညါသုးက့လွံၢ်သုးက့ခိၣ်လၢသီလဲၣ်. အဃိန့ၣ် တနံၤညါဟဲလဲၣ်ဆိမး, ဟဲလဲၣ်ဆိဝဲသု, ယတၢ်မုၢ်လၢ် ယတၢ်ကွၢ်စိ ယတၢ်ဘၣ်သး ကဲထီၣ်သးကိးမံၤဒဲးဒီး, ယစကဲမူတဲသုလံမ့ၢ်ဧါ, စကဲမူတဲသုလံမ့ၢ်ဧါ, ဟါ စကဲမူတဲသုရှင်းရှင်းလီၤမ့ၢ်ဧါ, ဖိလ့န့ၣ်နီၢ်ဟးထီၣ်မ့ၢ်ဧါ. ဖိလ့လီၤမၢ်လံ. ယတဲသု, အိၣ်မူမ့ၢ်သ့, ပတဲသုသုတကနၣ်ဘၣ်. အဃိန့ၣ် ဆၢတိၢ်ဧၢ, အိၣ်တ့ၢ်က့ၤကၠီၤလါထီၣ်တဂၤလီၤ. ပှၤကညီလၢနကဘၣ်မၤန့ၢ်က့ၤအတၢ်မၤန့ၣ် အိၣ်တ့ၢ်က့ၤကၠီၤလါထီၣ်တဂၤလီၤ. ကၠီၤလါထီၣ်နာ်က့ကဘၣ်စံၣ်က့ၤလီၤ. အိၣ်ခိးကွၢ် စကဲမူကမၤပျးနၤ, ဝဲဒၣ်တုၤလၢသုးက့ခိၣ်မး ပဖျိးန့ၢ်န့ၣ်နီၤ သ့ၣ်ညါ. အဃိန့ၣ် သုးက့ခိၣ်မး ပတဲတပှၢ်တၢၢ်ဖျိးမ့ၢ် မၤလၢသုးရ့ၣ်ခိၣ်ပတီၢ်, ပှၤဟးအီၣ်မၤအီၣ်တၢ်ခိတၢ်သွဲပတီၢ်မ့ၢ် feel sorry for you. I feel sorry for you, ချစ်တို. ယကတဲသုးက့ခိၣ်အမံၤတဂၤအံၤနီၤ. အိၣ်ခး အိၣ်ခး အိၣ်ခး. တၢ်လၢတၢ်ပၢၢ်ဆၢန့ၣ် မုၢ်မဆါတနံၤညါအံၤ နမၤအီၣ်က့ၤတန့ၢ်လၢၤဘၣ်. နဘၣ်မၤမ့ၢ်ရှ့ ကယဲၢ်မ့ၢ်သုးက့ခိၣ်မၤတၢ်တဘၣ်ဘၣ်န့ၣ် ပကဖျိးကိးဂၤဒဲး, အိၣ်ဒီးသုးက့နွံသုးက့ခိၣ်ဒံၣ်ကွဲးတဂၤဒံးနီၤ. တဲတပှၢ်တၢ်န့ၣ်လီၤဘှံး. ယတဲသုလၢဖဲမဟါကၢၤမ့ၢ်ဧါ, ယတဲသုဖဲမဟါကၢၤ, ဖုဘီလဲၤလီၤ, ဖုဘီကလဲၤမၤမတၤဒ်လဲၣ်န့ၣ် တဲသုလံမ့ၢ်ဧါ. ပှၤကညီလၢအပာ်သံသုးမုၢ်သံၣ်ဘိန့ၣ် ကၠီၤဖိလ့. အဃိန့ၣ် မ့ၢ်လၢကၠီၤလါထီၣ်န့ၣ် ပကလဲၤပာ်ဆိလၢအစဲးဆိ ဝံၤန့ၣ် အဒ့မုၣ်နီၢ်ဆဲးတိၢ်နီၢ်ပီၤမဲန့ၣ် ကတဲက့ၤတၢ်ကစီၣ်ကလဲၣ်. ပကနံၤတုၤလၢပမဲသွံၣ်လီၤ. သုးက့လွံၢ်သုးက့ခိၣ်လၢအသီန့ၣ် ယတဲသုလၢညါတဘျီလံ, ဘၣ်သ့ၣ်သုသးပ့ၤနီၣ်. Good news, sister. Thank you, thank you. တဲဒၣ်ဝံၤဒုးကဘၣ်လီၤဘှံးတကဲးယုမိၢ်. ဆဲးတိၢ်ဧၢ, I feel sorry for you. သုးက့လွံၢ်သုးက့ခိၣ်လၢအသီန့ၣ် နပျၢ်ထီၣ်ခီ တနံၤညါအံၤန့ၣ် ပကနံၤတုၤလၢပဆိးက့လီၤ. ပဘၣ်ကိးပာ်ဖိလၢတၢ်မၤလီၢ်လၢပလဲၤတၢ်မၤတကဲလၢၤဘၣ် ခဲမုၢ်ဆ့ၣ်နီၤ. ခွံခွံဝဲန့ၣ်နီၤ. သုးက့လွံၢ်သုးက့ခိၣ်ဒုးစကဲမူဖျိးန့ၢ်လံနီၤ. အဃိန့ၣ် ကဆံၣ်နီၤမူနီၢ်နီၢ်ပကတဲတထံၣ်. ရှဲမ့ၢ်အါ, ရှဲမ့ၢ်အါ, မ့မ့ၢ်သုအိၣ်လၢသုးက့လွံၢ်သုသကိးမ့ၢ်အါလၢသုးက့လွံၢ်သုသကိးမ့ၢ်အိၣ်အါလၢ NCA န့ၣ် ရှဲမ့ၢ်အါ, ရှဲမ့ၢ်အါ. ပှၤကညီဒီး ကၠီၤလါထီၣ်သ့ၣ် ကၠီၤဖိလ့သ့ၣ် တၢ်အိၣ်မူသကဲးပဝးစီၤစဲးသ့ၣ်တဖၣ်န့ၣ် အမ့ၢ်တကြၢးဒီးတၢ်တဲလၢၤဘၣ်ဟီ, အကြၢးက့ၤတၢ်နံၤသံက့ၤလီၤ. ပကနံၤတုၤလၢအဝဲသ့ၣ်သံ. ခဲခဲအံၤကၠီၤဖိလ့န့ၣ် ဖဲမဟါကဝၤဆၢန့ၢ်အတၢ်ဂီၤတဘ့ၣ်က့ၤ လၢအလဲၤတၢ်အိၣ်ဖှိၣ်န့ၣ် မဲာ်လီၤနါလီၤ တဲခီနီဒီးတဲမ့ၢ်နၤ မဲာ်လီၤနါလီၤ တၢ်သ့ၣ်ညါတၢ်ကမၣ်မး ဘၣ်မနုၤဃိသးလဲၣ်. နဆှၢပယီၤပှၤသ့ၣ်ညါ, နဆှၢအိၣ်ပယီၤလၢတၢ်ဆါဟံၣ်ပှၤသ့ၣ်ညါ, နပာ်သံနသုးမုၢ်သံၣ်ဘိလၢအဘၣ်ဒိဘၣ်ထံးလၢအဒိၣ်ဒိၣ်န့ၣ် နတဆှၢလၢယိၤကီၢ်ဘၣ်ပှၤသ့ၣ်ညါ, သုးခိၣ်မူဂ့ၤတအိၣ်ဘၣ်အဆၢကတီၢ်န့ၣ် က့ၤထီၣ်ဟံးကျိဟံးကျိဝဲန့ၣ် အဝဲဒၣ် ကၠီၤဖိလ့တမၤစၢၤဘၣ်, ကၠီၤလါထီၣ်တမၤစၢၤဘၣ်, ပှၤကစၢ်ဘၣ်က့ၤထီၣ်ကျဲၤလၢ သုးက့ဃု သုးက့ယဲၢ် ဝံၤလီၤဒ်န့ၣ် ပှၤပျဲၢ်လၢအိၣ်တ့ၢ်သ့ၣ်တဖၣ်အီၤဒ်န့ၣ် တကွၢ်ထွဲမိၢ်မိၢ်နီၢ်နီၢ်ဘၣ်. ဘၣ်န့ၣ် အတၢ်ဘၣ်ဒိဘၣ်ထံးအီၤတဆှၢဝဲဒၣ်ဘၣ်. အဃိသတးန့ၣ် ကၠီၤဖိလ့ goodbye ကတဲနၤနီၤ. အဃိန့ၣ် သုးက့လွံၢ်န့ၣ် ဒ့ဒ့မုၣ်သုးက့နွံ သုဘၣ်သးသ့ၣ်ညါလံ. အဝဲဒၣ်တယါဝဲတဆါပၠးဘၣ် နာ်က့ဘၣ်ဆါပၠးဆိမးဝဲဒၣ်. ခဲကဲ ကၠီၤဖိလ့ဒုး မံမီၢ်တၢ်လံဧါသု မ့ၢ် အိၣ်ကီး ပကနံၤကတၢၢ်တဒ်လီၤ. ပှၤကညီဒီဒူၣ် ထံဖိကီၢ်ဖိကမျၢၢ် ထံဖိကီၢ်ဖိကမျၢၢ်တဲယၤ, ကၠီၤဖိလ့န့ၣ် မ့ၢ်စံၣ်လီၤလၢသုးက့ခိၣ်န့ၣ် သုးက့လွံၢ်န့ၣ် KTLA မ့ၢ်ဂ့ၤ KNLA မ့ၢ်ဂ့ၤန့ၣ် ကအိၣ်ဃူအိၣ်ဖိး ပကကွၢ်ပၠးစၢ်ဝဲနီၤ. Goodbye ဖိလ့, goodbye ဖိလ့ နီၤ. နောက်ဆုံးအခြေအနေ စကဲမူန့ၣ်ကို နှုတ်ဆက်ခဲ့ပါတယ် အကိုကြီး ဖိလ့ရေ နီၤ. ခွံခွံခွံ ဖိလ့န့ၣ် ဘၣ်တၢ်စ့အီၤ goodbye လၢသုးက့လွံၢ်ဟီၣ်ကဝီၤအပူၤ သုးက့ခိၣ်လံနီၤ. ခဲခဲအံၤန့ၣ် ဘၣ်တၢ်ထီၣ်က့ၤဝဲဒၣ်လၢ သုးခိၣ်မူဂ့ၤ, ဒဲစုဒဲစု ဘၣ်ဆၣ်သနာ်က့န့ၣ် နမၤတဂီၤရၤလဲၣ် ဂီၤဝဲသ့ၣ်, ဘၣ်ဆၣ်သနာ်က့န့ၣ် သုးခိၣ်မူဂ့ၤ, သုးခိၣ်မူဂ့ၤ ကဲထီၣ်ဝဲဒၣ်သုးက့လွံၢ်သုးက့ခိၣ်လၢ စးထီၣ်ဝဲဒၣ်လၢ ဖဲတနံၤလၢပအိၣ်အံၤန့ၣ် မုၢ်ဃုနံၤန့ၣ် အဝဲသ့ၣ်အိၣ်ဖှိၣ်န့ၣ် ခိၣ်နၢ်ကိးဂၤဒဲးတူၢ်လိာ်, လီၢ်ခၢၣ်သးတူၢ်လိာ်, ပှၤသုးမုၢ်သံၣ်ဘိသ့ၣ်တဖၣ်တူၢ်လိာ်. ဘၣ်မနုၤအဃိသးလၢသုးမုၢ်သံၣ်ဘိသ့ၣ်တဖၣ်တူၢ်လိာ်လဲၣ်န့ၣ် အဝဲသ့ၣ်ထံၣ်လၢမူဂ့ၤ လဲၤဒုးအိးထီၣ်တၢ်ဒုးလၢသုးက့လွံၢ်ဟီၣ်ကပူၤအပူၤန့ၣ် ဟ့ၣ်လီၤအသးလၢာ်လၢာ်ဆ့ဆ့, ဟ့ၣ်လီၤအသးလၢတၢ်မံတၢ်ဂဲၤ, ဟ့ၣ်လီၤအသးလၢတၢ်ပ့ၤပၢ်ခဲလၢာ်အဃိသတးန့ၣ် နီၣ်ဂံၢ်တၢ သုးမုၢ်သံၣ်ဘိတူၢ်လိာ်. ခဲခဲအံၤနာ်က့န့ၣ် ဖုဘီန့ၣ် အတမၤတၢ်လၢ အဝဲဒၣ်တၢ်ဖီခိၣ်သ့ၣ်တဖၣ်ဘၣ်သး ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်ဘၣ်သးဘၣ်, မၤဝဲဒၣ်လၢသုးမုၢ်သံၣ်ဘိသ့ၣ်တဖၣ်အံၤလီၤ. ဘၣ်မနုၤအဃိသတးလဲၣ်, စးထီၣ်လၢအဝဲသ့ၣ်ဟဲလီၤဒုးအိးထီၣ်ဝဲဒၣ်တၢ်ဒုးလၢသုးက့လွံၢ်ဟီၣ်ကဝီၤအပူၤန့ၣ် ဘၣ်ဟဲသုးက့လွံၢ်ဟီၣ်ကဝီၤပူၤန့ၣ် အဝဲသ့ၣ်ထံၣ်ဘၣ်စ့ၢ်ကီးလၢ ဘၣ်တၢ်မၤနၢၤမၤဖှီၣ်အဝဲသ့ၣ်, ဘၣ်တၢ်ဆီၣ်သနံးအီၤလၢသုးက့လွံၢ်ခိၣ်နၢ်စှၤဒံစှၤဂၤအဃိသတးန့ၣ် အဃိသတးန့ၣ် အဝဲသ့ၣ်စ့ၢ်ကီး တတူၢ်လိာ်ဝဲဒၣ်ဖိလ့လ့ၤတက့ၢ်ဘၣ်, ဒီးတတူၢ်လိာ်စ့ၢ်ကီးကၠီၤလါထီၣ်က့ၤဘၣ်. ကၠီၤလါထီၣ်နာ်က့ ခီဖျိလၢပှၤခဲခဲန့ၣ် ပှၤတဖျိးဝဲဒၣ်ကၠီၤလါထီၣ် အဝဲဒၣ် အယၤဒူဒံးဘၣ်. ဘၣ်ဆၣ်သနာ်က့ ပကဘၣ်မၤတုၤလၢ ပှၤဖျိးအယၤဒူ တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီ, ပပှၤကလုာ်ပပှၤကညီကျါမ့ၢ်အိၣ်လၢတလး, ပပှၤကလုာ်ပပှၤကညီကျါမ့ၢ်အိၣ်လၢပှၤဆှၢပယီၤန့ၣ် မတဂၤလဲၤဒိးတၢ်ကလဲၤအီၣ်မံၤ, တအီၣ်မံၤဘၣ်. ခဲခဲအံၤန့ၣ် ပထံၣ်ဘၣ်လၢသုးခိၣ်မူဂ့ၤနာ်က့န့ၣ် လဲၤအိးထီၣ်တၢ်ဒုးန့ၣ် အဘၣ်တၢ်မၤတံာ်တာ်လၢဖိလ့, ကၠီၤလါထီၣ်, ဘၣ်တၢ်မၤတံာ်တာ်အီၤလၢသုးအဝဲဒၣ် သုးခိၣ်အဲၣ်, သုးခိၣ်ကၠီပှၤ, ကၠီပှၤသ့ၣ်တဒူၣ်န့ၣ်အဃိန့ၣ်နီၤ မ့ၢ်ဒၣ်တၢ်မၤကဒါပမဲာ် ပတသ့ၣ်ညါဘၣ်. ဘၣ်ဆၣ်သနာ်က့လၢပှၤဖျိးဖိလ့အဖီခိၣ်န့ၣ် ပသးခုလံ, ပသးခုလံ. လၢပှၤတၢ်ဖျိးဖိလ့အဖီခိၣ်န့ၣ် ပတၢ်မုၢ်လၢ်ပတၢ်ကွၢ်စိန့ၣ် န့ၢ်တဝးလံလၢသုးက့လွံၢ်ဟီၣ်ကဝီၤအပူၤန့ၣ် ကၠီၤအဲၣ်နၤနာ်က့ ပကဘၣ်တဲတပှၢ်တၢၢ်တုၤလၢဟးထီၣ်ယ့ၢ်လီၤ. နကွၢ်အစွမ်းဒီး တဲသုးက့ခိၣ် သုးက့ခိၣ်ဘၣ်စံၣ်ညီကွၢ်ပၠးသုနီၤ. KTLA နီၤ, တၢ်အံၤသုတဲလၢ KTLA နီၤ, တမ့ၢ် KTLA ဘၣ်. ကီၢ်သူလ့ၤမုၣ်နီၤ. အဃိန့ၣ် တၢ်တမံၤဂ့ၤတမံၤဂ့ၤန့ၣ် ပကဘၣ်ကွၢ်ဆိတၢ်ဖံးတၢ်မၤ. ဘၣ်ဆၣ်သနာ်က့လၢပထံၣ်ဘၣ်လၢသုးခိၣ်မူဂ့ၤအီၤန့ၣ် အဝဲဆၢထၢၣ်ဝဲဒၣ်လၢ အဆၢထၢၣ်ဝဲဒၣ်လၢ အဝဲပကတဲလဲၣ် အဝဲဆၢထၢၣ်လၢဖုဘီ, ပဆိကမိၣ်ဒုးဖုဘီနာ်က့ကမၤတၢ်လၢအဂ့ၤကတၢၢ်လၢအပှၤကလုာ်အဂီၢ်လီၤန့ၣ်. အဃိသတးန့ၣ် ပကက့ၤကွၢ်ကဒါကယီကယီ အိၣ်ခိးတၢ်ဂ့ၢ်ရ့ဒိၣ်တစဲး. ကၠီကၠီ, နဘၣ်ဆှၢန့ၢ်လၢယ phone လၢလဲၣ်တဖျၢၣ် လၢဝဲဖျၢၣ်န့ၣ် ယ live ဆၢကတီၢ်ခဲခဲအံၤ please. နဆှၢန့ၢ်ယၤ video တခါခံခါမ့ၢ်ဧါ. မ့ၢ်, ဟဲဆှၢလီၤန့ၢ်လၢယ phone ဖျၢၣ်ဒံး please. Thank you. မ့ၢ်ယ live ခဲခဲအံၤအဃိန့ၣ် နဘၣ်ဟဲဆှၢန့ၢ်ယၤလၢယ phone လၢယကိးနၤတဖျၢၣ်အံၤ. နုာ်ဘၣ် နုာ်ဘၣ် ယဖှံထီၣ်ဆံးဆံးဖိလီၤ. မ့ၢ်, ဆှၢန့ၢ်ယၤ video ဒံးမး. မ့ၢ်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  ဆှၢလီၤဆိသု. ဆှၢလီၤဆိသု, တကလးမ့ၢ်ယၤတဲ. အဃိ ပမ့ၢ်ကတဲဒီး ပနံၤလီၤလီၤဒ်ကမၣ်လံအသး. ခဲခဲမုၢ်မဆါတနံၤညါအံၤန့ၣ် ခီဖျိလၢပပှၤကလုာ်ပပှၤကညီသ့ၣ်တဖၣ်န့ၣ် ကမၤန့ၢ်က့ၤထံကမၤန့ၢ်က့ၤကီၢ် အဃိန့ၣ် ပကမၤလၢအဂ့ၤကတၢၢ်, ပှၤကညီလၢမၤန့ၢ်ပယီၤတၢ်မၤန့ၣ် ပကဘၣ်မၤကဲသိးဒီးဖုဘီမၤဝဲဒၣ်အံၤလီၤ. မၤန့ၢ်ပယီၤတၢ်မၤ, တဟံးမူဒါဘၣ်, မၤစၢၤပယီၤဒုး ပကဘၣ်နီဟးထီၣ်လီၤ. အဃိန့ၣ် ခဲခဲအံၤန့ၣ် ပမ့ၢ်ဘၣ်ထံၣ်က့ၤန့ၣ် ပကကွၢ်ဒၣ်လၢ ပကဘၣ်ထံၣ်ဒၣ်လၢ positive, ပတဘၣ်ထံၣ်ဒၣ်လၢ negative ထီဘိဘၣ်. ပမ့ၢ်တဲလၢမူဂ့ၤတဂ့ၤဘၣ်, အဝဲဒၣ်ဖုဘီတဂ့ၤဘၣ်, ပှၤတဒူၣ်န့ၣ်တဂ့ၤဘၣ်. ဘၣ်ဆၣ်သနာ်က့ မုၢ်မဆါတနံၤအံၤ ဖုဘီဂ့ၤ သုးခိၣ်မူဂ့ၤ သုးခိၣ်ဒးဘီမ့ၢ်ဂ့ၤန့ၣ် အမၤတၢ်အံၤန့ၣ် အမိၢ်ပှၢ်ဖျါထီၣ်တစဲးတမှဲၤလံ. ခီဖျိလၢအမိၢ်ပှၢ်ဖျါထီၣ်တစဲးတမှဲၤနာ်က့ ပယီၤသုးမီၤစိရိၤနာ်က့ ပျံၤက့ၤတၢ်အိၣ်က့ၤလၢပပှၤကညီကီၢ်သူလ့ၤဖိသ့ၣ်တဖၣ်န့ၣ် KNU ဒံၣ်ဖိသ့ၣ်တဖၣ်န့ၣ် ဟူးဂဲၤထီၣ်အဃိသတးန့ၣ်, ဝဲဒၣ်ပှၤန့ၣ် ပဘၣ်မနုၤလၢပတဲလၢ KNU ဒံၣ်ဖိလဲၣ်န့ၣ် ဝဲဒၣ်ပှၤန့ၣ် ပကဲဒၣ်ကညီဒီကလုာ်စၢဖှိၣ်ကရၢဒံၣ်အဖိ အဃိန့ၣ် ပတဲလၢ KNU ဒံၣ်ဖိ, ပတတဲလၢဘိၣ်ကၠီၤနံၤသ့ၣ်အဒံၣ်အဖိဘၣ် ပတတဲယဲန့ၣ်ဘၣ်. ပတတဲလၢဖုထူလ့သ့ၣ်အဒံၣ်အဖိဘၣ် ပတတဲယဲန့ၣ်ဘၣ်. ဖီဒိၣ်အဒံၣ်အဖိတမ့ၢ်ဘၣ်. ခီဖျိလၢပကဲပပှၤကညီအကလုာ်အဃိသတးန့ၣ် ပတဲလၢပဝဲ KNU ဒံၣ်အဖိနီၤ. အဃိန့ၣ် ပှၤကညီတနီၤနီၤန့ၣ် ဆိကမိၣ်တၢ် န open mind, ပမ့ၢ်ပထီဘိ ပမ့ၢ်အိၣ်လၢန open mind ခီဒုန့ၣ် ပမၤသကိးတၢ်သ့ ဘၣ်မၤလၢတၢ်ပလီၢ် ပမ့ၢ်ပနာ်အီၤညီဘၣ်န့ၣ် လၢပမ့ၢ်တအိၣ်လၢ open mind ဘၣ် ပမ့ၢ်တအိၣ်လၢတၢ်ကွၢ်တၢ်လဲၢ်လဲၢ်ဘၣ်ခီဒုန့ၣ် ပပှၤကလုာ်န့ၣ် စးထီၣ်လၢအနံၣ်လၢအဆံဝဲအံၤန့ၣ် ပလဲၤခံခီခံကပၤသၢခီလွံၢ်ခီအဃိသတးန့ၣ် ပှၤကညီတဂၤလၢမ့ၢ်တအိၣ်လၢ negative mind ဘၣ်နာ်က့ ဂုာ်ကျဲးစၢး ဖုပာ်လီၤကဒါ positive ပမ့ၢ်ပာ်လီၤ positive mind လၢပခိၣ်နူာ်ကိးပူၤလၢပပှၤ တၢ်အံၤန့ၣ် တမ့ၢ်ပမၤတၢ်လၢပပှၤကလုာ်တဂၤ, ပမၤတၢ်လၢပဟံၣ်ဖိဃီဖိတဒူၣ်ပပှၤကညီတဂၤအဂီၢ်ဘၣ်. ပမၤလၢပှၤကညီဒီကလုာ်ညါအဃိန့ၣ် ပနာ်အီၤသ့တသ့န့ၣ် ပကဘၣ်ကွၢ်လၢတၢ်ဖံးတၢ်မၤအဖီခိၣ်. ဘၣ်ဆၣ်သနာ်က့ အဝဲသ့ၣ်န့ၣ်မ့ၢ်ပတဲဒိ အဝဲတစဲးပှၤဘၣ်ဒ်အံၤဒ်နုၤမတၤဒ်လဲၣ်မ့ၢ်အိၣ်နာ်က့န့ၣ် မုၢ်မဆါတနံၤညါအံၤ ခီဖျိလၢဝဲခးဝဲဒၣ်ပယီၤဖိတဖိမးတဖိတဖိဘၣ်တဖိလီၤပှီၢ်ယံၤအဃိသတးန့ၣ် ဒ်သိးဒီးအဝဲသ့ၣ်မၤစၢၤပှၤလီၤ. ဒီးပှၤကညီလၢ အဝဲသ့ၣ် ခးဝဲသ့ၣ်တဖၣ်န့ၣ် နာ်က့ခးပယီၤသုးလီၤ. ပကမၤအါထီၣ်က့ၤပတၢ်ထံၣ်သ့ၣ်တဖၣ် လဲၣ်လဲၣ်ဝးဝးလၢလၢ ခ့ၣ်အဲၣ်ယူၣ် ခိၣ်နၢ်လၢတဂ့ၤဘၣ်သုန့ၣ်ဒုး ဒ်သိးဒီးလၢကဟးထီၣ်လၢ ပှၤကညီဖိအတၢ်တီခိၣ်ရိၣ်မဲအဖီခိၣ်, ပှၤကညီဖိအတၢ်အခိၣ်အနၢ်အဖီခိၣ်န့ၣ် ပကဘၣ်ဂုာ်ကျဲးစၢးပာ်ဖျါထီၣ်တၢ်မ့ၢ်တၢ်တီဒီး ပဂုာ်ကျဲးစၢးဝဲဒၣ်လၢခိၣ်နၢ်လၢမၤတၢ်မ့ၢ်တၢ်တီသ့ၣ်တဖၣ်န့ၣ် နီၣ်ဟးထီၣ်တဂၤဘၣ်တဂၤဒ်သိးဒီးလၢဖိလ့န့ၣ် တၢ်မတၤတဂၤအိၣ်လၢမူဂဲၤအလီၢ်ခံလဲၣ်န့ၣ် အိၣ်ဝဲဒၣ်ဖုဘီ, ဝဲန့ၣ်လီၤတံၢ်လီၤ 100%နီၤ. ပှၤကညီလၢအိၣ်လၢမူဂဲၤအလီၢ်ခံန့ၣ် ဖုဘီ, ပှၤလဲၤပာ်ထီၣ်မူဂဲၤလၢသုးက့ခိၣ်န့ၣ် ဖုဘီ, ဒီးအဝဲဒၣ်ခိၣ်နၢ်လၢသုးက့ဃုတကပၤနာ်က့န့ၣ် ဟဲလီၤဒီး တၢၣ်ပီၣ်တၢၣ်ပီၣ်ခဲလၢာ်ခဲဆ့လီၤ. အဃိသတးန့ၣ် ပၣ်ဃုာ်လၢသုးခိၣ်ဒးဘီစ့ၢ်ကီးလီၤ. ဝဲဒၣ်ပှၤန့ၣ် ပန့ၢ်တၢ်ကစီၣ်န့ၣ် တမ့ၢ်လၢဖးန့ၢ်ဒ်သိးနီၢ်ဆဲၣ်တိၢ်သ့ၣ်ဘၣ်. ပန့ၢ်တၢ်ကစီၣ်န့ၣ် ပန့ၢ်တၢ်ကစီၣ်လၢအဒွဲပူၤလီၤ. ဘၣ်မနုၤအဃိသတးလဲၣ် ပမၤတၢ်လၢပှၤကညီကိးဂၤဒဲးအဂီၢ် တမ့ၢ်ထဲလၢပမၤတၢ်လၢ ကညီကီၢ်သူလ့ၤသုးမုၢ်ဒိၣ်တဖုဘၣ်, တမ့ၢ်ထဲပမၤတၢ်လၢ DKBA သုးမုၢ်ဒိၣ်တဖုဘၣ်, ပမၤတၢ်အံၤလၢပပှၤကလုာ်ဒီတကလုာ်အဃိသတးန့ၣ် ပမ့ၢ်တတဲတၢ်အဲၣ်တၢ်ကွံဘၣ်, မ့ၢ်တတဲတၢ်ဃူတၢ်ဖိးဘၣ် တၢ်သးပှၤကညီလၢပဘၣ်, ပှၤကညီလၢပကြၢးဆိၣ် ပကြၢးသူၣ်ဂဲၤဖးကူ, အဝဲဒၣ်, ပကြၢး အဝဲဒၣ်ထူတံၢ်သံအီၤ, ကိးတဒူၣ်န့ၣ်ဘၣ်ခီဒုန့ၣ် ပှၤတဒူၣ်န့ၣ်ပဘၣ်တဲဒံး, ဒ်သိးဒီးလၢကစံၣ်လီၤလၢအလီၢ်အလၤန့ၣ် ပှၤတဒူၣ်န့ၣ်မ့ၢ်အိၣ်အိၣ်ဒံးခီဒုန့ၣ်, ပကတဲယလဲၣ်, ပတၢ်အိၣ်မူလဲၤထီၣ်လဲၤထီတန့ၢ်ဘၣ်, ပဝဲပှၤကညီဖိလဲၤထီၣ်လဲၤထီတန့ၢ်ဘၣ်. ခဲခဲအံၤန့ၣ် ခီဖျိလၢယလီၢ်ကီၢ်လၢမူ, အဝဲဒၣ် သုးက့လွံၢ်သုးက့ခိၣ်ကၠီဖိလ့တဂၤန့ၣ် ဟးထီၣ်ဘၣ်လံအဃိသတးန့ၣ် အမူအဒါတအိၣ်နီတမံၤလၢၤဘၣ်အဃိသတးန့ၣ်, ကဲဝဲဒၣ်တၢ်မုာ်တၢ်ခုၣ်လၢယဂီၢ်ဒီး ကဲဒ်သိးဒီးလၢသုးက့လွံၢ်ဟီၣ်ကဝီၤတဘ့ၣ်န့ၣ် အဝဲခံးသူန့ၣ် ကပီၤထီၣ်က့ၤတဝာ်ညါ အဃိန့ၣ် အဃိန့ၣ် ပဝဲဒၣ်မ့ၢ်ဝဲကၠီမ့ၢ်ဝဲ သုးခိၣ်ကျၢၢ်နဒါအတၢ်ဖံးတၢ်မၤမ့ၢ်ဂ့ၤ အတၢ်မုၢ်လၢ်မ့ၢ်ဂ့ၤ ဟဲဖျါထီၣ်ဝဲကယီကယီန့ၣ် လၢတၢ်ဂ့ၢ်ဒ်န့ၣ်လီၤနီၤ. ဘၣ်ဆၣ်သနာ်က့န့ၣ် ယတဲယ ခိၣ်နၢ်သ့ၣ်တဖၣ်န့ၣ် ယတဲဘၣ်တၢ်လီၤဟီဒုန့ၣ်, အဝဲတဲ အဝဲစကဲမူနတဲဝဲတၢ်န့ၣ် နတဲတၢ်န့ၣ် အဘၣ်မး တၢ်မနုၤနဘၣ်တဲတၢ်ကယီကယီ, ဒီးပတဲတၢ်ကယီကယီဒီး အဝဲဒၣ်ပကဲခိၣ်ကဲနၢ်မ့ၢ်ဧါ, မ့ၢ်ဧါ, သုတဲလၢ KTLA ကီၢ်ခိၣ်ဒီးမ့ၢ်ဧါ, ပမ့ၢ်တဲတၢ်ကယီကယီဘီဒုး အဝဲဒၣ်ပှၤဟံးန့ၢ်ဝဲလဲၣ်, ပဘၣ်တဲသိးခိၣ်နၢ်လီၤသု. အဃိန့ၣ် သုးက့လွံၢ်သုးက့ခိၣ်တအိၣ်လၢၤဘၣ်နီၤ, ယတဲတကတၢၢ်တတဲဘၣ် ယဘၣ်သးတဲညါန့ၣ် ယကသံလီၤ ယတဲနၤနီၤ, တဂီၤညါအံၤ, အဝဲဒၣ်တုၤလၢသုးက့လွံၢ်သုးက့ခိၣ်န့ၣ် တအိၣ်လၢၤဘၣ်, မ့ၢ်တဂီၤညါအံၤ ကဆၢထၢၣ်တိၤကရီပၠးလၢမ့ၢ်တူၢ်တဲသု, မ့ၢ်မ့ၢ်တူၢ်ဘၣ်ဂီၢ်ယၤသ့ၣ်ညါဘၣ်လၢတၢ်သးခုအဖီခိၣ်န့ၣ် အဃိန့ၣ် ပကဆၢ ပမုၢ်လၢ် ပဆၢမုၢ်လၢ်လၢသုးက့လွံၢ်န့ၣ် တၢ်ကကပီၤထီၣ်ကဒါဖးဒိၣ်ညါ. ယဲစ့ၢ်ကီးယသ့ၣ်ညါလီၤသုးခိၣ်မူဂ့ၤနာ်က့န့ၣ် အကဆိကမိၣ်ကမၣ်တၢ်သုးခိၣ်အဲၣ်ခွံလၢတၢ်ဂ့ၢ်တၢ်ကျိၤဒီဒိၣ်လၢ အဝဲဒၣ်ဖုခိၣ်ရၢၢ်တဲအီၤတၢ်ဂ့ၢ်တၢ်ကျိၤ သုးခိၣ်ကျ့ကျ့တဲအီၤတၢ်ဂ့ၢ်တၢ်ကျိၤ ဘၣ်မနုၤအဃိသတးလဲၣ်, ပှၤသ့ၣ်တဖၣ်န့ၣ်လီၤလၢ အဝဲဒၣ်ဒိးထံၣ်ကမၣ်တၢ်ဝဲသုးက့ဃုလၢဟဲလီၤသ့ၣ်တဖၣ်န့ၣ်နီၤ, တမံၤဂ့ၤတမံၤဂ့ၤန့ၣ် ပကကဲဒၣ်ပှၤသုးမုၢ်သံၣ်ဘိတဖုတဘၣ်တဖုလၢပအိးထီၣ်ပမဲာ်သၣ် လဲၣ်လဲၣ် ပအိၣ်ပမၤပခိၣ်နူာ်သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်လၢ ပှၤကညီဒီတကလုာ်အဂီၢ် တမ့ၢ်ထဲလၢပှၤတဒူၣ်အီၤတထၢအဂီၢ်ဘၣ်န့ၣ် ပကဘၣ်မၤလၢအဂ့ၤကတၢၢ်လၢတဂၤသနၢၣ်နီၤ. အဃိန့ၣ် စကဲမူဘၣ်သးတဲသုဒ်န့ၣ်, ဒီး ဘၣ်ဆၣ်သနာ်က့န့ၣ် လၢ အဝဲဒၣ်ဆိးက့နာ်က့ဘၣ်တဲတၢ်လီၤ ဖဲမုၢ်နၤကမံတဘျဲဘၣ်မ့ၢ်နီၤ ဖဲမုၢ်နၤကမံတဘျဲဘၣ်, အဝဲဒၣ်ဘၣ်ဖျဲးတၢ်ဒုး အဃိန့ၣ် ခဲခဲအံၤန့ၣ် အအံၤန့ၣ်ကွၢ်ဝဲဒ် လၢသုးက့လွံၢ်တကပၤ ပှၤဆှၢန့ၢ်ယၤ video file မ့ၢ်နီၤ, သုးက့လွံၢ်ဘၣ်လၢသုးက့ဃုတကပၤ KTLA လၢ DKBA နီၤ, လၢသုးရ့ၣ် 203 ပာ်ဖှိၣ်အသးလဲၤထီၣ်ဝဲဒၣ်ထံကပျၢၤန့ၣ် အနးညါ ယတဲနၤ ကဘီယူၤဟဲကွံာ်လီၤတၢ်လီၤ အဝဲသ့ၣ်ဘၣ်ဟးစံၣ်ခူသူၣ်ခူလံၤ, ဘျီဒီးတအီၣ်ဘၣ်မ့ၤလၢဘၣ်ဆၢဘၣ်ကတီၢ်က့ၤဘၣ်, ပှၤမ့ၢ်ဟဲစၢၤလီၤကဘီယူၤလီၤဒီး အဝဲသ့ၣ်နာ်က့လဲၤဆှၢမ့ၤတတုၤအီၤဘၣ်. ကွၢ်ဘၣ် ယကဒိးနဲၣ်သုတစဲးမ့ၢ်နီၤ, ကစၢ်သုးမုၢ်သံၣ် အဝဲကဘီယူၤဟဲကွံာ်လီၤတၢ်လီၤ ဘၣ်ဟးစံၣ်ခူသူၣ်အံၤ, အဝဲခဲခဲအံၤလီၤမ့ၢ်န့ၣ် နကွၢ်န့ၣ် ကဘီယူၤဟဲန့ၣ်, ကဘီယူၤဟဲကွံာ်လီၤတၢ်ဒံးဧါ. နကွၢ်စၢ်အဖိးတဖျၢၣ်ဖးဒိၣ်ညါနီၤ, ခီယကမၤသံအတၢ်ကလုၢ်ကဲး, နကွၢ်စၢ်အဖိးတဖျၢၣ်အံၤဖးဒိၣ်ညါ ပှၤဒိကၠိလီၤဝဲဒၣ်န့ၣ်, တၢ်သးထီၣ်န့ၢ်ဒုးထီၣ်န့ၢ်တဝာ်လံနီၤ, ထီၣ်န့ၢ်တဝာ်ဘၣ် ထီၣ်န့ၢ် 80%. ဘၣ်ဆၣ်သနာ်က့ လဲၤတုၤလၢဖိပူၤလၢာ်လံ. လၢအဝဲဒၣ်ပကတဲလဲၣ် ပယီၤဒုန့ၣ် အသံပှဲၤဂၤ, ပပှၤဖီၣ်မူဒံးန့ၢ်ပှဲၤဂၤဟီဒုန့ၣ် ပှၤဆါပၠးလီၤဒံးဘၣ်. မ့ၢ်ဘျီဒုဒီး တၢ်ခး drone မး, drone လဲၤကွၢ်တၢ်ဒံးဧါ, အဝဲဒၣ်ပှၤဆါပၠးလီၤဒံးဘၣ်, လၢပကဘၣ်, လၢအစံၣ်တဒူၣ်န့ၣ်ခီဒု ပကဘၣ်ဟးလူၤဃုက့ၤဒံးဘျီ, မ့ၢ်ဘၣ် မ့မ့ၢ်ထံၣ်ဒီး မ့ၢ်တပာ်လီၤစုကဝဲၤဒီးဘၣ်ခးသံန့ၣ်, မ့ၢ်တခးသံဘၣ်ခီဒုဒီး အဘၣ်ပာ်လီၤဝဲစုကဝဲၤန့ၣ်နီၤ. အဃိန့ၣ် နကွၢ်စၢ်အံၤ ဟးအိၣ်လၢတၢ်ပူၤတၢ်တ့, ဘၣ်အၢဘၣ်သီ တၢ်အဝဲသ့ၣ်လဲၤထီၣ်တၢ်န့ၣ် ထံကပျၢၤဒုန့ၣ် ပကတဲလဲၣ်, အထီၣ်တၢ်န့ၢ်ခံနွံလံမ့ၢ်နီၤ. တၢ်စုကဝဲၤတလၢပှဲၤမိၢ်နီၢ်နီၢ်လီၤဒီး ဘၣ်ထီၣ်ကွၢ်ထီၣ်ကွၢ်ဒံးဧါဒီး ပှၤပတဲဒီးလၢပှၤသုးမုၢ်သံၣ်ဘိသ့ၣ်တဖၣ် ဘၣ်ဒိဘၣ်ထံးဘၣ်, ပအဲၣ်ဒိးလၢပှၤသုးမုၢ်သံၣ်ဘိသ့ၣ်တဖၣ် ဘၣ်ဒိဘၣ်ထံးအသးသး တၢ်ဘၣ်ဒိဘၣ်ထံးအိၣ်လီၤ. ထံကပျၢၤဒုဝဲတၢ်ဘၣ်ဒိဘၣ်ထံးအိၣ်, အိၣ်နာ်က့အဝဲဒၣ် အနးဒုနးတဂၤလီၤမ့ၢ်နီၤ, လၢခါဃၢၤဒုန့ၣ် ဘၣ်တပျုာ်ဘၣ်တပျၢ်လီၤအဃိသတးန့ၣ် အိၣ်ဒုးအိၣ်လီၤ. မ့ၢ်လၢသုးက့လွံၢ်ထီၣ်န့ၣ် အဝဲဒၣ်ဟုစခန်းတဖျၢၣ်န့ၣ်ခီဒု တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်. အဃိန့ၣ် ခဲခဲအံၤဟီဒုန့ၣ် ဖဲမုၢ်ကသရၣ်တဂၤဆှၢန့ၢ်အတၢ်ကလုၢ်လၢ အဝဲဒၣ် လိၣ်ဘၣ်တၢ်ထုကဖၣ်လၢအဝဲသ့ၣ်ဂီၢ် လၢထံကပျၢၤတကပၤ ဘၣ်သ့ၣ်သ့ၣ်န့ၣ် တနံၤညါန့ၣ် ကမၤဝဲလၢအရှင်းလီၤ, လၢကပာ်ဖျါထီၣ်လီၤတံၢ်လီၤဆဲးလီၤမ့ၢ်နီၤ. အဝဲဒၣ်သုးခိၣ်ဘျးနၢ်ဆှၢန့ၢ်ယၤဒီး video ဒီးယ့, တၢ်ဖဲမနၤကယ ဒုးတၢ်ဒီတနၤက့ၤမ့ၢ်လၢအဝဲသ့ၣ်အဃိန့ၣ် ယတမံဘၣ်ဒီး အဃိန့ၣ် တမံၤဂ့ၤတမံၤဂ့ၤ ယသးနီၢ်ဆဲးတိၢ်တဲဒၣ်တနံၤညါအံၤန့ၣ် သု KTLA ပှၤဆှၢလီၤကျိၣ်ဆှၢလီၤစ့ ပှဲၤပှဲၤန့ၣ် သုလုၢ်အီၣ်သုပှၤကလုာ် တန့ၢ်ဘၣ်ဒ်အံၤဒ်နုၤန့ၣ် ဆဲးတိၢ် နစ့မ့ၢ်တပာ်ဘၣ်န့ၣ် တဲတဂ့ၤ, ဒီးပလုၢ်အီၣ်ပပှၤကလုာ် အဝဲဒၣ်ဒ်အံၤဒ်နုၤမ့ၢ်တန့ၢ်ဘၣ်နာ်က့န့ၣ် ပတဃ့စ့လၢနအိၣ်ဘၣ်, ပတဃ့စ့စ့ၢ်ကီးလၢနခိၣ်နနၢ်လီၤကတူၢ်လီၤကတာ်တဒူၣ်န့ၣ် အိၣ်ဘၣ်လၢအဲၣ်ဘၢဖိအဲၣ်ဘၢမါလၢဘၣ်ဟးထီၣ်ဝဲလၢသုးက့ခိၣ်န့ၣ်, မ့ၢ်ဘျီဒ်န့ၣ် တကးဒံးဘၣ်န့ၣ် အဲၣ်ဘၢအဲၣ်ဟံးပှၤဖိဟံးပှၤမါဒ်သိးဒီးနကစၢ်န့ၣ် အိၣ်ခိးကွၢ် နဝၤသးပှၢ်ကၠီၤလါထီၣ်ကၠီၤဖှ့လဲၣ်အကၠီနာ်က့န့ၣ် လၢအမၤဘၣ်နခံဝံၤ အဝဲဟံးနၤတသ့ဘၣ်ခီဖျိလၢအိၣ်လၢအမါ, ဘၣ်မနုၤဃိသးလဲၣ်န့ၣ် အဘၣ်ဟ့ၣ်လီၤက့ၤလၢကၠီၤဖှ့လဲၣ် အဃိန့ၣ် ဘီဒ်န့ၣ် ကၠီၤလါထီၣ်ဘၣ်ယူၤအီၤန့ၣ် နဟံၣ်လွံၢ်ကလီၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် ဘီဒ်န့ၣ် လဲၤမၤဃံမၤလၤနမဲာ်လၢသုးခိၣ်အဲၣ်ခွံအိၣ်လၢနစ့လွံၢ်ကလီၢ်န့ၣ်လၢ နလဲၤဘါထုကဖၣ်န့ၢ်ပှၤသုးဖိတၢ် နလဲၤမၤဃံနမဲာ်ကဲလၢ ကမၤတၢ်လၢတၢ်ပၢၢ်ဆၢဧါ လၢနတနၢ်ပၢၢ်တၢ်ပၢၢ်ဆၢဘၣ်န့ၣ် လၢပှၤထံၣ်အဃိန့ၣ် နဘၣ်ဆီတလဲက့ၤနသးန့ၣ် ပှၤပိာ်မုၣ်လၢအခိၣ်နူာ်စံၣ် ပှၤပိာ်မုၣ်လၢအဝဲဒၣ် အခိၣ်နူာ်လဲၣ် တဒိးသူလီၤအသးလၢပိာ်ခွါလၢတၢ်ကလီကလီဘၣ်န့ၣ် တမ့ၢ်ပိာ်မုၣ်ကဲသိးဒီးနၤဘၣ်. ကဲလဲၣ် တၢ်အိၣ်ဖှိၣ်သရၣ်န့ၣ် တဲဒၣ်ယလဲၣ်, ခဲခဲမုၢ်မဆါတနံၤန့ၣ် တၢ်အိၣ်ဖှိၣ်သရၣ်တနီၤနီၤန့ၣ် ဃုသ့ၣ်ညါဝဲညီလၢသုကဖျီအီၤမ့ၢ်ဂ့ၤ, လၢယထံၣ်ဒၣ်ဝဲပှၤလၢ အဝဲဒၣ်ကၠီတဂၤန့ၣ် အမါအဖိသၢဂၤထံၣ်အတၢ်အဲၣ်တီတၢ်ပိာ်မုၣ်တဂၤလၢ Facebook ဘျီလဲၤဖျီသးန့ၣ်, ပှၤကဘၣ်ဆၣ်သနာ်က့န့ၣ် အဲၣ်ဒိးတဲသးဖုတဂၤလၢအတဲနၤ နတဲန့ၣ်ဖးဘၣ်ညါ, နတဲန့ၣ်ဖးဘၣ်ညါ, လၢအဝဲဒၣ်ပှၤ အဝဲဒၣ် ပကတဲလဲၣ် ပှၤဖျီအညီခဲခဲမုၢ်မဆါတနံၤညါန့ၣ် နတဲလၢဘၣ်ဃုသ့ၣ်ညါဝဲသ့ၣ်ဂ့ၢ်ဝဲသ့ၣ်ကျိၤမး, တလိၣ်ဃုသ့ၣ်ညါဘၣ်ခဲခဲန့ၣ် တၢ်အိၣ်ဖှိၣ်သရၣ်တနီၤနီၤခဲခဲအံၤန့ၣ်မး ဆီတခူထီၣ်ပၠးဝဲဒၣ်ပှၤကညီလၢ ဖိခံဆီသၢဆီလွံၢ်ဆီတဒူၣ်န့ၣ် ဖျီသးလၢသရိာ်ပူၤန့ၣ် ဆီတခူထီၣ်ပၠးဝဲအခံဒ့, ယဲယထံၣ်ဘၣ်လီၤ. တလိၣ်ဘၣ်, တဲဟဲအၢၣ်လီၤသုသးဝံၤလီၤ သုဃ့အၢၣ်လီၤ သုဃ့ဟးထီၣ်ဝံၤလီၤ သုက့ၤအၢၣ်လီၤဝဲဒၣ်သုသးသုပျၢ်သုတၢ်ကမၣ်တၢ်လၢကစၢ်ယွၤန့ၣ် တဖီၣ်ဃာ်သုတၢ်ကမူၤတၢ်ကမၣ်ဘၣ်, မတၤဒုဒ်ဒ်နုၤဘျီဒု ဖျီမုၢ်, တၢ်အိၣ်ဖှိၣ်သရၣ်တနီၤနီၤန့ၣ် ဟ့ၣ်ကစၢ်ထီၣ်ပၠးဝဲခံဒ့, အဃိသတးန့ၣ် နဘၣ်လိၣ်တဲလၢ တၢ်အိၣ်ဖှိၣ်သရၣ်တနီၤနီၤန့ၣ် ဘၣ်ဃုသ့ၣ်ညါပှၤဂ့ၢ်တဂ့ၤ, လၢကဃုသ့ၣ်ညါပှၤဂ့ၢ်န့ၣ် ဆိကမိၣ်တဂ့ၤ, အဝဲသ့ၣ်န့ၣ် လၢ အဝဲက ဆီတခူထီၣ်ပၠးဝဲဒၣ်ပှၤခံဒံးခီ, ဘၣ်မနုၤဃိသးလဲၣ် ပှၤဟဲအိၣ်လၢတနီၤနီၤလၢဟဲအိၣ်လၢထံချၢကီၢ်ချၢအဃိသတးန့ၣ် အဒိးဒၣ်လၢ အဝဲ ဖျီအီၣ်စ့အမ့ၢ်ဖျီအီၣ်စ့ တၢ်အိၣ်ဖှိၣ်သရၣ်တနီၤနီၤန့ၣ် အိၣ်မူကဲကဲန့ၣ်မး, တဘျီတခီၣ်န့ၣ် အဝဲသ့ၣ်သ့ၣ်ညါ ခရံာ်ဖိတၢ်အိၣ်ဖှိၣ် ခရံာ်ဖိတၢ်အိၣ်မူ ခရံာ်ဖိတၢ်လဲၤထီၣ်လဲၤထီ ခရံာ်ဖိဟံၣ်ဖိဃီဖိန့ၣ် အဝဲသ့ၣ်သ့ၣ်ညါ ဘၣ်ဆၣ်သနာ်က့န့ၣ် အဝဲသ့ၣ်ဟ့ၣ်ဂံၢ်ဟ့ၣ်ဘါဝဲအိၣ်ဒံးမး, ဝဲန့ၣ်ဒုး ထံၣ်ဒီဒူၣ်မး အဃိန့ၣ် အဝဲ ကဲသိးဆၢတိၢ်သ့ၣ်တဒူၣ်န့ၣ် နီၢ်နီၢ်န့ၣ် အဘၣ်ဟးထီၣ်လၢတၢ်အိၣ်ဖှိၣ်ပူၤလံ ဘၣ်ဟးထီၣ်တၢ်အိၣ်ဖှိၣ်မးတကးဘၣ် မ့ၢ်သ့မ့ၢ်ဘၣ်န့ၣ် အမိၢ်သ့ၣ်တဒူၣ်န့ၣ် အဘၣ်နီၢ်ဟးထီၣ်ခဲလၢာ်လီၤ. ဘၣ်မနုၤတသိၣ်ဒံၣ်သိၣ်ဖိဘၣ်န့ၣ် တၢ်အကစၢ်နာ်က့အမိၢ်လၢညါခါန့ၣ်မး, အကစၢ်နာ်က့ အကလဲၤလၢ ကလဲၣ် ကညီမုၣ်ဖိလ့အလ့ပူၤန့ၣ် တလိၣ်လဲၤထီၣ်တုၤလၢလ့ပူၤဘၣ် ထံကျိကပၤန့ၣ် ပှၤမၢ ဒီးပှၤမၢကီၢ်လီၤန့ၣ် ပှၤမၤဖဲထံကျိကပၤန့ၣ်လီၤ. ဖါတံၢ်လၢမၤအီၤတဂၤန့ၣ် မ့ၢ်ဟဲတဲယၤဒံး, အဃိန့ၣ် နက့ၤဆိကမိၣ်ကဒါမး မိၢ်မးမ့ၢ်အိၣ်ယန့ၣ်ဘျီကလဲၤသိၣ်ဒံၣ်သိၣ်ဖိယလဲၣ်. နီၢ်ဆဲးတိၢ်မးဘၣ်လဲၤတဲဒံး, သုကိးလၢနီၢ်ဟိထဲကသ့ၣ်ယီၤမိၢ်ဃဲသဲမုၣ်ဧါ, ဃဲသဲမုၣ်မးဘၣ်လဲၤသိၣ်ဘၣ်လဲၤသီဒံးန့ၣ် သုလၢခရံာ်ဖိ တၢ်အိၣ်မူဒံးလၢတဘျၢဘၣ်ဒံးထံဒံးဘၣ်အံၤ သုမဲာ်တဆှး, မ့ၢ်ယၤမး, ဟံၣ်ဒီတဖျၢၣ်န့ၣ်မး ယတအိၣ်လၢၤဘၣ်. အိ နတဲအိၣ်တခါန့ၣ် နတဲလဲၣ် နဆၢက့အါအါတဘူၣ်ဘၣ်ဒ်အံၤဒ်နုၤမတၤဒ်လဲၣ်. ဆၢက့အါဘူၣ်ဘၣ် နဆ့ၣ်နီၤအီၣ်ပဒိၣ်အကျိၣ်အစ့, နတဖံးတမၤ, နဆ့ၣ်နီၤအီၣ်မုၣ်ကမဲ အဝဲဒၣ်အကျိၣ်အစ့, ဘၣ်ဒီးနဖိပျဲၢ်, အခီပညီန့ၣ် ဒ်သိးနဆ့ၣ်နီၤအီၣ်နလံၣ်အပှ့ၤလီၤနထံၣ်ဧါ. အဃိန့ၣ် နကလဲၤဆၢကျိၣ်ဆၢစ့လၢထံလီၢ်ကီၢ်ပူၤ ဖျီဖျီဖျါနဆၢကဘူၣ်ဧါ, ဝဲပသ့ၣ်ညါ, ဝဲဒၣ်ပမၤဘၣ်တၢ်လၢ social worker ယ့ၣ်, နမ့ၢ်အီၣ်တၢ်လၢပဒိၣ်အိၣ်န့ၣ် နတၢ်ဟးထီၣ်န့ၣ် အတဘၣ်အိၣ်ဘၣ်လၢဆၢကျိၣ်ဆၢစ့မ့ၢ်ဂ့ၤ, ဘၣ်မနုၤအဃိသတးလဲၣ်, ပှၤထံၣ်လၢနတၢ်ဟဲနုာ်အိၣ်ယံၤအဃိသတးန့ၣ် ခဲကနတၢ်ဆီၣ်ထွဲမၤစၢၤကဖျိးဘၣ်ဖုး, ပသ့ၣ်ညါတၢ်ခဲလၢာ်လီၤ. တထံကီၢ်တဘ့ၣ်ဃီဘၣ်, ထံကီၢ်တဘ့ၣ်ဃီဘၣ်နာ်က့န့ၣ် အဝဲဒၣ် government အဝဲအတၢ်ဖံးတၢ်မၤန့ၣ် ပသ့ၣ်ညါလီၤနီၤ. ဘၣ်စလိဒီတစဲးဝဲဒ်ကၠီ ဘၣ်မနုၤအဃိသတးလဲၣ် ခဲခဲန့ၣ် ဘၣ်သိၣ်ဘၣ်သီပှၤကညီလၢတၢ်သ့ၣ်ညါတၢ်သံၣ်ခိးတၢ်နၢ်ပၢၢ်တၢ်တသ့ၣ်ညါတၢ်ဘၣ်တဒူၣ်န့ၣ်မး. အဃိန့ၣ် ပဘၣ်သိၣ် ပမ့ၢ်သိၣ်အညီဒီး ဘၣ်သိၣ်လၢတၢ်ကလုၢ်ကပၢၤဒ်သိးဒီးပကဲသရၣ်မုၣ်တဂၤလီၤမး. သရၣ်အိၣ်တနီၤ, အမ့ၢ်သရၣ်အိၣ်တနီၤန့ၣ် ရ့ဒၣ်ထဲလၢအပျဲၢ်လၢအစ့အိၣ်လီၤ လၢသရူးသရၣ်လီၤ. သရၣ်တနီၤ, သရၣ်တနီၤန့ၣ် အဝဲဟးရ့ထဲလၢသရၣ်ယံၤလီၤ အိၣ်က့မး, အမ့ၢ်ဝဲ အဝဲကဲဒၣ် ပကတဲလဲၣ် ဒူလၢာ်ခိၣ်န့ၣ် ဒူလၢာ်ခိၣ်ခီဒ်န့ၣ် တၢ်လၢကျိၣ်စ့မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, တၢ်လီၤတၢ်လးမ့ၢ်ဂ့ၤန့ၣ် ပှၤအါဒံအါဂၤန့ၣ် အဝဲဒၣ် မ့ၢ်မီဝဲဒၣ်လီၤမး. ဘၣ်ဆၣ်သနာ်က့ဒီး ပှၤကညီတနီၤနီၤန့ၣ် အဝဲသူဝဲ နီၢ်သး, နီၢ်သးအတၢ်စိတၢ်ကမီၤဘျီဒုန့ၣ် အဝဲသ့ၣ်သူဝဲဒၣ်နီၢ်သးအတၢ်စိတၢ်ကမီၤ, မ့ၢ်ဝံၤန့ၣ် ပကတဲယလဲၣ် ဟးလံၣ်အီၣ်က့ၤဝဲဒၣ်ကမျၢၢ်အိၣ်က့ၤ, တနီၤနီၤန့ၣ်သူဝဲဒၣ် အဝဲဒၣ်တၢ်စုကဝဲၤ, ဘၣ်ဒီးသူက့ၤဒၣ်ပှၤကမၤလၢပှၤကလုာ်အဂီၢ်ဒီးလံၣ်အီၣ်ကဒါကမျၢၢ်အိၣ်က့ၤ. အဃိန့ၣ် ပမ့ၢ်ဘၣ်က့ၤကွၢ်ကဒါကယီကယီန့ၣ် တၢ်လၢပှၤတၢ်ဖံးတၢ်မၤ တခါဂ့ၤတခါဂ့ၤလၢနီၢ်ခိဂ့ၤနီၢ်သးဂ့ၤန့ၣ် အိၣ်လၢတၢ်လံၣ်တၢ်လီခဲလၢာ်လီၤ. အဃိန့ၣ် ပကဘၣ်ပလီၢ်ပသးလၢ နီၢ်ပှၤကညီလၢမၤတၢ်လၢနီၢ်သးနာ်က့ သုတဘၣ်ဆိကမိၣ်လၢတၢ်အိၣ်ဖှိၣ်သရၣ်ဒီးတဲဒၣ်ယိယိ, သုဆိကမိၣ်လၢသီခါဒီးတဲဒၣ်ယိယိ, သီခါတလံၣ်တၢ်ဘၣ်တဂ့ၤအီၤ, ဒီဒူၣ်ပှၤတဒူၣ်န့ၣ်လီၤ မ့ၢ်လံၣ်တၢ်န့ၣ် အၢကတၢၢ်လီၤ အါကတၢၢ်လီၤ. အဃိန့ၣ် ပဘၣ်ပလီၢ်ပသးမး. အဃိန့ၣ် လၢလၢအံၤ ပထံၣ်ဘၣ်လၢတၢ်ဆိၣ်ဂ့ၤဘၣ်ပှၤက့ၤ, အဝဲဒၣ်ပကဘၣ်တၢ်လ့ပစီက့ၤ, အဃိန့ၣ် ပကဘၣ်ကွၢ်က့ၤကယီကယီလၢ တၢ်သ့ၣ်တဖၣ်လၢဟဲကဲထီၣ်သးလၢပပှၤကလုာ်ပပှၤကညီကျါ တၢ်လၢတၢ်လံၣ်တၢ်လီမ့ၢ်ဂ့ၤ တၢ်အီၣ်တူၢ်အီၣ်ကျိၤမ့ၢ်ဂ့ၤန့ၣ် အါတက့ၢ်လၢခိၣ်နၢ်လၢသရူးသရၣ်လီၤ. ဒီးပှၤမၤတၢ်ဒဲးဘးအါကတၢၢ်နာ်က့ ပှၤတဒူၣ်န့ၣ်က့ၤလီၤ. ကဲသိးဒီးပှၤအံၤ ဘၣ်သ့ၣ်ပက့ၤထီၣ်လၢန့ၢ်ပၤသ့ၣ်ညါ တဲတရီတပါတၢ်ကိးနံၤဒဲးဒုး က့ၤအီၣ်န့ၢ်ပၤန့ၣ်ယါ, တဲတရီတပါတၢ်တမ့ၢ်ဘၣ် တဲတၢ်မ့ၢ်တၢ်တီ ဘၣ်ဆၣ်သနာ်က့ တနီၤနီၤန့ၣ် တကြၢးတဲဘၣ်ပတဲမးနီၤ. ပသ့ၣ်ညါလီၤပသးတီတီလီၤနီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိလၢလီၢ်ခံကတၢၢ် ယအဲၣ်ဒိးဒုးသ့ၣ်ညါဘၣ်သုဒီး ဟ့ၣ်လီၤက့ၤ အဝဲဝဲဒၣ်ပသ့ၣ်နီၣ်ဘၣ်က့ၤပပှၤကလုာ်ပပှၤကညီလၢထံလီၢ်ကီၢ်ပူၤလၢအိၣ်လၢတၢ်ဒုးပျီပူၤသ့ၣ်တဖၣ် သုးက့လွံၢ်နာ်က့ဖဲမးကဝဲခးတၢ်တတီၤယဲၢ်, ယဒိးန့ၢ်ဘၣ်တၢ်ဂီၤ အဝဲသုးက့လွံၢ်လၢ KNLA တကပၤနီၤ, အဝဲဒိးန့ၢ်ဘၣ်တၢ်ဂီၤ အဝဲဒၣ် ခးလဲလိာ်လီၤ, ထံၣ်လၢပယီၤသံခံဒုသၢဒုညါ, အဃိသတးန့ၣ် အဝဲပကတဲလဲၣ်, တၢ်တခါအံၤဒီးယပျးသုတသ့ဘၣ်မး, အဝဲအိၣ်လၢအဝဲတအဲၣ်ပျးလီၤဒံးဘၣ်, အဝဲဖဲမဟါကလီၤအဃိန့ၣ် တၢ်ခါန့ၣ်လၢသုးက့လွံၢ် KNLA မးနီၤ, အဃိန့ၣ် ဆၢတိၢ်နကဒုးစကဲမူအဂီၢ်လၢ နကမၤလီၤပှီၢ်စကဲမူအမတၤဒ်လဲၣ်န့ၣ်မး, နကဘၣ်ဃုဃိၣ်ထံသ့ၣ်ညါဘၣ်ဃးသုးက့လွံၢ်ဟီၣ်ကဝီၤအါန့ၢ်ယၤဒံး, နလဲၤနုာ်လီၤန့ၢ်ပှဲၤပူၤလဲၣ်န့ၣ် နသ့ၣ်ညါလီၤနသး, ယဲယနုာ်လီၤန့ၢ်ပှဲၤပူၤလဲၣ်န့ၣ် ယသ့ၣ်ညါလီၤယသး, ယနုာ်လီၤန့ၢ်လၢမတဂၤကဆူးလဲၣ်န့ၣ် နသ့ၣ်ညါလီၤနသး, sister ကဘီယူၤပှ့ၤလၢနတဲလၢနကပာ်ဖျါထီၣ်ခီဒုန့ၣ် ဒ်သိးဒီးယတဲနၤဖဲမုၢ်ကၢၤန့ၣ်လီၤ. ပာ်ဖျါန့ၣ် ပှၤကညီအမံၤကဘၣ်ပာ်ကိးဂၤဒဲး, ဝံၤန့ၣ် နဆှၢလီၤကျိၣ်ဆှၢလီၤစ့, ဒီးပှၤကညီလၢနပာ်ဖျါထီၣ်မံၤသ့ၣ်တဖၣ်န့ၣ် မၢဟဲတဲအါလၢယၤ လၢအလိၣ်ဘၣ်က့ၤအစ့, ဒီးစ့လၢပှၤဆှၢလီၤလၢသုးခိၣ်ကျၢၢ်နဒါအိၣ်န့ၣ် ယကဃံန့ၢ်ကဒါက့ၤဝဲဒၣ် စ့သ့ၣ်တဖၣ်န့ၣ် အမ့ၢ်အတပှ့ၤဘၣ်ကဘီယူၤ, စ့လၢပှၤပှ့ၤကဘီယူၤန့ၣ် နာ်က့န့ၣ် အတလဲၤလၢသုးခိၣ်ကျၢၢ်နဒါအိၣ်ကိးဘ့ၣ်ဒဲးကိးခါဒဲးဘၣ်. လဲၤတနီၤနာ်က့န့ၣ် အဝဲလၢပှ့ၤကဘီယူၤတန့ၢ်ဘၣ် လဲၤလီၤတယၢဘၣ်အဃိသတးန့ၣ် ပှ့ၤက့ၤမနုၤလဲၣ်န့ၣ် ပကရှင်းပြလီၤက့ၤဝဲဒၣ်ပှၤကညီလၢဃ့ဒါကျိၣ်စ့သ့ၣ်တဖၣ်န့ၣ်, ပသုးခိၣ်ကျၢၢ်န့ၣ် ပသ့ၣ်ညါ, တမၤနၢ်စိၤတၢ်ဘၣ်, တအီၣ်နၢ်စိၤတၢ်ဘၣ်. မ့ၢ်မိၢ်နာ်က့ကဆၣ်ပၠးဝဲဒၣ်လၢ အဝဲဒၣ် သုးခိၣ်ကျၢၢ်နဒါ ဟံးက့တခါအံၤ, ဒီးလဲၤပှ့ၤတၢ်တခါအံၤ, ဟံးက့တခါအံၤ, အီၣ်ဝဲဒၣ်ဒီးသူဝဲတခါအံၤ နာ်က့ဆၣ်ပၠးဝဲတဘၣ်ဘၣ်. ဘၣ်မနုၤဃိသး က့န့ၣ် ဆှၢဝဲဒၣ်လၢသုးခိၣ်ကျၢၢ်အမံၤ, ဘၣ်ဆၣ်သနာ်က့တဲလၢဆှၢလၢ KTLA ဘၣ်ဆၣ်သနာ်က့န့ၣ် က့န့ၣ် အဆှၢလၢတၢ်လီၢ်အါတံၢ်အါတီၤ, ဆှၢဒၣ်လၢ သုးခိၣ်အဲၣ်စ့ဝါတၢ်ယံၤအိၣ်, ဆှၢလၢသုးဘိစးလိတၢ်ယံၤအိၣ်, ဆှၢလၢသုးက့လွံၢ်ပိာ်အဲၣ်ခွံတၢ်ယံၤသ့ၣ်အိၣ်, အဃိသတးန့ၣ် ကဲသိးဒီးလၢက့လၢပမၤစၢၤသ့ၣ်တဖၣ် ပမ့ၢ်ဟးလိာ်ပာ်ဖှိၣ်က့ၤယဲန့ၣ်ခီဒုး အဝဲဒၣ် နပာ်ဖှိၣ်ကလုာ်လၢၤဝဲလဲၣ်မ့ၢ်ဧါ. ဒီးက့လၢပှၤပာ်လီၤ ပှၤဆှၢလီၤသ့ၣ်တဖၣ်န့ၣ်ခီဒုးန့ၣ် ဝဲကဲဒၣ်က့လၢတၢ်ဂ့ၢ်တၢ်ကျိၤမနုၤလဲၣ်, ဒီးပှၤသိမနုၤလဲၣ်ခီဒုးန့ၣ် ပှၤဆါပၠးအိၣ်လၢ research research ခဲလၢာ်လီၤ. လၢအဲၣ်စ့ဝါအတၢ်က့ၤကဒါတဘျီအံၤအဃိ အဲၣ်စ့ဝါတဲဖျါထီၣ်လၢသုးခိၣ်ကျၢၢ်နဒါအီၣ်ကျိၣ်အီၣ်စ့ဒ်န့ၣ် မ့ၢ်အဲၣ်စ့ဝါကစၢ်ဟဲတဲဖျါထီၣ်န့ၣ် အဲၣ်စ့ဝါကစၢ်မ့ၢ်ဟဲတဲဖျါထီၣ်န့ၣ် မ့ၢ်တဲလၢလၢအိၣ်လၢအထးအီထါန့ၣ် ပှၤကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤဒံၣ်အဖိလၢဆၢထၢၣ်လၢတၢ်မ့ၢ်တၢ်တီ ဒီးအဲၣ်တၢ်မ့ၢ်တၢ်တီန့ၣ် ကရှင်းက့ၤကလီၤက့ၤ ဝံၤန့ၣ် သုထးခိၣ်လၢဃဲသဲမုၣ်ထးခိၣ်တဒူၣ်န့ၣ်န့ၣ် အဝဲဒၣ်ပ့ၤက့ၤ ဒီးဂုာ်ကျဲးစၢးဟီဆၢတိၢ်နီၤ, နဖိလ့ဒုးဟးဂီၤလံနီၤ, အဃိန့ၣ် ပယီၤဖိကတဲဒၣ် စိတ်မကောင်းဘူးနီၤ, ဒါပေမဲ့ ဝမ်းသာတယ်နီၤ. အဃိန့ၣ် တၢ်ဘျုးဖးဒိၣ်လီၤနီၤ, ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ခဲမဟါကဘၣ်သ့ၣ်သုကထံၣ်ဘၣ်ဒီးတၢ်ကစီၣ်လၢသီတခါဒီး ပသ့ၣ်ညါဘၣ် မဲာ်ဆှးတၢ်ဒုးဒီး တၢ်ဘျုးတၢ်ဘျုးနီၤ.